ဂီၤလၢအဂ့ၤ. တနံၤညါအံၤဒီး ကလဲၤဝဲဖျီသးဒီး ကလဲၤဝဲဖျီသးဒီး စနိတခါလီၤပသီထိး ကွၢ်လံ စနိတခါလီၤပသီထိးဒီး ကွၢ် ဘၣ်ဒုးတလိၣ်ဟးလၢၤဘၣ်မး ကွၢ်လဲၣ်လဲၣ် ဟဲကူဒိးကွၢ်သုဒံး တလဲၤဘၣ်ဘၣ်ဒီး ပက live သုနီၤ ကွၢ် စနိလဲၤလဲၤလီၤအံၤ အဝဲဒၣ်ကလဲၤဝဲဖျီသးဒုး တကဲထီၣ်လၢၤဘၣ်ဒုး ပကဘၣ်တဲတၢ်ကစီၣ်ထီၣ်လီၤ. အဝဲဒၣ် ပဟးတချုးဘၣ်ဒုး ဘၣ်တဲတၢ်ကစီၣ်ထီၣ်လီၤဝဲ ပကတဲတၢ်ကစီၣ်မးသးလီၤ. ပလဲၤအီၣ်က့ၤလၢပှၤဖျီသးဝံၤ ပက့ၤအီၣ်က့ၤလၢတၢ်အီၣ်မးလီၤ. Good morning ဂီၤလၢဂ့ၤ ဂီၤလၢဂ့ၤ. ပက live လီၤနီၤဝဲ ပကဲန့ၢ်ဝဲထွံၣ်မီန့ၣ် ဂီၤလၢဂ့ၤ ဂီၤလၢဂ့ၤနီၤ အိၣ်ဆူၣ်အိၣ်ချ့. ဒီးအံၤတဂၤအံၤလၢဖၢသီခါတဂၤဟဲစး 24 နၣ်ရံၣ်, အီၣ်ခိးဘၣ်စၢၤ ယကလဲၤဟံးန့ၢ်ဆ့ကၤကလၢၤတဘ့ၣ်, တၢ်ဘၣ်သးချံယၤတကယီကယီ. ခိၣ်ခွါထီၣ်ကညီတစဲးဖိ, ပကဆ့ၣ်နီၤတဲတၢ်ကစီၣ်လီၤ လဲၤလၢဝဲတၢ်လဲၤတၢ်နီၣ်ကၠိၣ်လၢၤဘၣ်. Happy Sabbath, Happy Sabbath. Okay. Thank you, thank you. Hello. အီသံးဒ့, အီသံးဒ့. Are you happy? Of course I am. Okay, ဒီပုၢ်ဝဲၢ်သ့ၣ် ဂီၤလၢအဂ့ၤကိးဂၤဒဲး, happy, happy Sabbath, okay, happy Sabbath နီၤ. အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်ဧါ ဒီပုၢ်ဝဲၢ်နီၤ, တ live ဘၣ်ခံသီ ဘၣ်ဆၣ်ဘၣ်မနုၤအဃိသတးလဲၣ် စကဲမူ busy နီၤ, တ live ဘၣ်ခံသီအဃိသတးန့ၣ် ဘၣ်သ့ၣ်တနံၤညါက live ခံဝီဧါ ဒ်တသ့ၣ်ညါဘၣ်. အဃိန့ၣ်နီၤ ယဘၣ်သးဟဲတဲဘၣ်သးတၢ်ဂ့ၢ်တခါ တစဲးတမှဲၤဘၣ်ဃးဒီးသုးခိၣ် အဝဲဒၣ်လီၢ်ခံကတၢၢ် အဝဲဒၣ်နီၣ်ဂံၢ်တတၢတခါန့ၣ် အဲၣ်ဒိးတဲဘၣ်သးလၢပှၤကညီလၢဟး edit တၢ်ဂီၤ, ပှၤကညီလၢဟးမၤထီၣ် YouTube ကျဲပျဲလံ ပှၤကုၢ်, ကဲပျဲပှၤကုၢ်လၢထုးလံ, ပမ့ၢ်တကဲပှၤကုၢ်ဘၣ်န့ၣ် ဘၣ်လိၣ်ဟဲထီၣ်လၢထံချၢကီၢ်ချၢလီၤတအိၣ်ဘၣ်, ပကကဲပကစၢ်ကုၢ်လီၤနီၤ. အဃိန့ၣ် အဝဲဒၣ်န့ၣ်နီၤ ယဟဲတဟါညါန့ၣ် ခဲတဲဘၣ်ဃးဒီးပှၤကညီလၢဟး edit တၢ်ဂီၤ, ဒီးပှၤကညီလၢအဝဲဒၣ် ဟးအိးထီၣ်ဝဲဒၣ် Facebook, Facebook မ့ၢ်ဂ့ၤ, အဝဲဒၣ်လၢ YouTube မ့ၢ်ဂ့ၤ, လၢ Sky Moo Channel မ့ၢ်ဂ့ၤ, လၢ Sky Moo Page မ့ၢ်ဂ့ၤန့ၣ်နီၤ, တၢ်လၢ Sky Moo န့ၣ် အဝဲအ Facebook အိၣ်တဖျၢၣ်လီၤ, Facebook အိၣ်တၢ်တဖျၢၣ်အံၤလီၤ, ယ Facebook လၢဃၣ်ဃၢၤတအိၣ်ဘၣ်. ယစဘ့, thank you, thank you sister. အဝဲဒၣ်ယ Facebook လၢဃၣ်ဃၢၤတအိၣ်ဘၣ် အိၣ်တၢ်တဖျၢၣ်အံၤလီၤ. အဃိသတးန့ၣ်နီၤ အမ့ၢ်ဘၣ်သး အဝဲသ့ၣ်မ့ၢ်လဲၤဟးအဲၣ်သုမ့ၢ်ဂ့ၤ ပလီၢ်သုသး ဒီးဆၢန့ၢ်အတၢ်ကလုၢ်မ့ၢ်ဂ့ၤ မ့ၢ်တဲဆၢသုတၢ်လၢကလုၢ်မး ယၤန့ၣ် အါတက့ၢ်လၢပှၤမ့ၢ်ဟဲဆၢန့ၢ်ယၤ friend request မ့ၢ်ဂ့ၤ ပှၤဟဲဆၢန့ၢ်ယၤ messenger မ့ၢ်ဂ့ၤန့ၣ် ပှၤဟဲဆၢန့ၢ်ယၤဒ့မုၣ် နၤန့ၣ်နကဲ Sky Moo နီၢ်ကီၢ်ဧါ မ့ၢ်မတၤဒ်လဲၣ်ကဲန့ၣ် ဒူၣ်န့ၣ်န့ၣ် ထီဘိန့ၣ် ယစံးဆၢပှၤညီလၢယတၢ်ကလုၢ်လီၤ. မ့ၢ်ယၤန့ၣ် ယကဲ Sky Moo လၢယ live လီၤ ယတဲတၢ်ကစီၣ်န့ၣ် ယတဲပှၤညီထီဘိလီၤ. မ့တမ့ၢ်လၢပှၤတကက့ၤစံးဆၢသုကဲန့ၣ်ဘၣ်န့ၣ် ပှၤတဂၤဝဲန့ၣ် ခီဖျိလၢအဝဲသူဝဲယတၢ်ဂီၤ အဝဲသူဝဲယ information အဃိန့ၣ် အဝဲဟးအိးထီၣ်ဝဲကဲန့ၣ်နီၤ. အဃိန့ၣ် ဒီပုၢ်ဝဲၢ်ပလီၢ်သုသးတစဲးဖိ. Thank you, thank you. အဝဲအဃိသတးန့ၣ် ယအဲၣ်ဒိးတဲပၠးသု ဘၣ်ဃးဒီးလၢတၢ်ဂ့ၢ်တခါလၢ ပှၤဘၣ်လၢ Facebook ပူၤ ဘၣ်တၢ်မၤအီၤလၢခၣ်ဒါ ဘၣ်ဃးဒီးလၢခၣ်ဒါလၢယတဲဝဲဒၣ်သုးခိၣ်ကျၢၢ်နဒါ အအံၤဘၣ်ဃးဒီးတၢ်ဂ့ၢ်တခါအံၤလၢယတဲသုးခိၣ် မ့ၢ်တလဲၤဒံၣ်ချံလၢအဝဲတဲလၢယတဲသုးခိၣ်ကျၢၢ်နဒါန့ၣ်နီၤ. အကဲဒၣ်မတၤတဂၤလဲၣ်န့ၣ်နီၤ အဝဲဒၣ် အကဲဒၣ်ပှၤကညီတလၢ် ပှၤကညီနါကိၤ ပှၤကညီလၢတကျိာ်တကျါဘၣ်တဒူၣ်န့ၣ် အဝဲအတၢ်ဖံးတၢ်မၤလီၤ. အလဲၤဟံးန့ၢ်ဒၣ်ယတၢ်ကတိၤလၢယကိးဝဲဒၣ်ကၠီၤနဒါတၢ်အၢတဖျၢၣ် ခးဝဲဒၣ်ခဲလၢာ် ဝဲန့ၣ်လဲၤထီၣ်ပကၠီၤထီၣ်ဒၣ်လၢယတဲကၠီကရၢဟံစိ ကၠီကရၢဟံရိၤလၢ အကဲမဲာ်တလဲၤဒံၣ်ချံ အဝဲပဲပီအခံလဲၤလၢန့ၣ်ထံၣ်လၢအံၤထံၣ် ပှၤဂ့ၤလၢ KTLA ထံၣ် ဂ့ၤလၢ KNLA ထံၣ် ဟံးန့ၢ်ဝဲယတၢ်ကတိၤ ယကိးဒၣ်သုးခိၣ်ကျၢၢ်နဒါအမံၤတထံၣ်လၢယတၢ်ကတိၤလၢယဟးတဲပှၤညီလၢဃၣ်ဃၢၤန့ၣ် က့ၤထီၣ်ပကၠီၤထီၣ်ဝဲဒၣ် အဃိအံၤဘၣ်ဃးဒီးတၢ်တခါအံၤနီၤ အဝဲဒၣ် အက့ၤထီၣ်ပကၠီၤထီၣ်ဒၣ်ဘျီဒ်န့ၣ် အဖျါက့ၤ အအဲၣ်ဒိးဒိးထံၣ်က့ၤဝဲဒၣ်လၢ အဝဲဒၣ်ယ အဝဲအဲၣ်ဒိးဒိးထံၣ်က့ၤဝဲဒၣ်ကမျၢၢ်ထံဖိကီၢ်ဖိလၢ ယတဲသုးခိၣ်ကျၢၢ်နဒါမ့ၢ်နီၤ. အဃိန့ၣ် ပှၤတဒူၣ်ဝဲန့ၣ်လီၤအတၢ်ဖံးတၢ်မၤနီၤ. လၢအံၤ အဝဲဒၣ် အဝဲဒၣ် အဝဲအမံၤလၢ ကဒါ အဃိန့ၣ် ပှၤကညီလၢအတပာ်ဖျါဝဲဒၣ် အဝဲဒၣ်အ Facebook အကစၢ် profile တဘူၣ်ဘၣ် အပာ်ဝဲဒၣ်လၢ ဟးဟံးဝဲတၢ်ဂီၤ ဟးထီၣ်ပကၠီၤထီၣ် ဟးတဲဟးဂီၤ ဟးမၤဟးဂူာ်ဟးဂီၤပှၤညီတဒူၣ်န့ၣ် အကဲဒၣ် အခိၣ်အနၢ် အဝဲဒၣ်အခိၣ်အနၢ် KNU ခိၣ်နၢ်သိၣ်လိမၤလိအီၤကဲန့ၣ် အဃိသတးန့ၣ် အဝဲသ့ၣ်ဘၣ်မၤတၢ်ဒ်န့ၣ်လီၤ. ဘၣ်မနုၤဃိသးလဲၣ် အကစၢ်ခိၣ်နၢ်မးန့ၣ် အိၣ်မူ ဒ်န့ၣ်အဃိန့ၣ် အဝဲသ့ၣ်နာ်က့ကဘၣ်ဟးအိၣ်မူလၢမၤဟးဂီၤပှၤညီလီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်ပလီၢ်သုသး တၢ်လၢစကဲမူန့ၣ် ဆၢထၢၣ်လၢသုးခိၣ်ကျၢၢ်နဒါမုၢ်မဆါတနံၤညါအံၤန့ၣ် လၢကဘၣ်တဲဆၢသုးခိၣ်ကျၢၢ်နဒါ ကဘၣ်တဲဆါသုးခိၣ်ကျၢၢ်နဒါအလီၢ်တအိၣ်ဘၣ်. ဘၣ်မနုၤအဃိသတးလၢ စကဲမူဆၢထၢၣ်လၢသုးခိၣ်ကျၢၢ်နဒါမုၢ်မဆါတနံၤညါအံၤန့ၣ် တမ့ၢ်လၢ ယလီကီယမံၤယသၣ်အဃိယဆၢထၢၣ်, ယလီကီလၢယလီၤယလးအဃိယဆၢထၢၣ်, တၢ်လီၤတၢ်လၤလၢယၤတအိၣ်နီတမံၤမံၤဘၣ်. ဒီးယဲစ့ၢ်ကီးယတအိၣ်လၢ KTLA တၢ်ကရၢကရိအပူၤဘၣ်. ယတဲသုရှင်းရှင်းလီၤ. ဘၣ်မနုၤအဃိ ဘၣ်မနုၤအဃိသတးလၢ အဝဲဒၣ်ယဘၣ်ဆၢထၢၣ်လဲၣ်န့ၣ် တချုးလၢယဆၢထၢၣ်ဘၣ်နာ်က့န့ၣ် ဒိးယထံၣ်ဘၣ်စ့ၢ်ကီးပှၤကညီအါဒံအါဂၤမၤတၢ်ကစီၣ် လၢညါခါန့ၣ် ခီဖျိလၢယၤန့ၣ် တဲဒၣ်သ့တဲဒၣ်လဲၣ် ယလဲၣ်မး ခီပညီဝဲယၤန့ၣ် ဝဲတဲဒၣ်သ့လၢအဘျုးအဖှိၣ်ခဲလၢာ်တမ့ၢ်ဘၣ်. တၢ်လၢယၤန့ၣ် တဲဒၣ်လဲၣ် မ့ၢ်တဲဂ့ၤဘၣ်ညီဝံၤခဲလၢာ် မ့ၢ်တဲအၢဘၣ်ညီဝံၤအၢခဲလၢာ်အဃိသတးန့ၣ် အါတက့ၢ်လၢယသမုၣ်သကိးကျါန့ၣ် အထံၣ်ယၤဒ်န့ၣ်အိၣ်. အဃိန့ၣ်ဒီး အဝဲသ့ၣ်တဲယၤလၢ စကဲမူ ယပကဆှၢနၤတၢ်ကစီၣ် စကဲမူမၤစၢၤ အဝဲဒၣ်မၤန့ၢ်ပှၤတၢ်တခါအံၤဒ်အံၤဒ်န့ၣ် ယတမၤဘၣ်. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်လၢယသးပူၤန့ၣ် တၢ်လၢထံရူၢ်ကီၢ်သဲး ပမ့ၢ်တနၢ်ပၢၢ် ပမ့ၢ်တကျၢၤဘၣ်န့ၣ် ပမ့ၢ်တဲဘၣ်ဖုးန့ၣ် အဝဲကကဲထီၣ်တၢ်ကမူးတၢ်ကမၣ် အကကဲထီၣ်ဝဲဒၣ်တၢ်လီၤမုၢ်လီၤဖး ဒီးတကးဒံးဘၣ်န့ၣ် ကဟးဂူာ်ဟးဂီၤက့ၤဝဲဒၣ်လၢပပှၤ လၢပတၢ်စံးတၢ်ကတိၤအဖီခိၣ်န့ၣ် ပပှၤကလုာ်မ့ၢ်ဘၣ်ကီဘၣ်ခဲ ဒ်န့ၣ်ခီဒုန့ၣ် ပကတဲလဲၣ် အတကြၢးဘၣ် တဘၣ်ဘၣ်မ့ၢ်နီၤ. အဃိန့ၣ် ယတဲတဘူၣ်ဘၣ် ဘၣ်မနုၤဃိ ယတနၢ်ပၢၢ်ထံရူၢ်ကီၢ်သဲးမ့ၢ်နီၢ်နီၢ်ဘၣ်အဃိန့ၣ် ယတဲတဘူၣ်ဘၣ် ယဆိကမိၣ်အခီၣ်ထံးန့ၣ် ဒီးယမ့ၢ်ကွၢ်ကဒါက့ၤလၢပှၤကညီတဂၤတဂၤအတၢ်စံးတၢ်ကတိၤ ပှၤကညီတဂၤတဂၤအတၢ်စံးတၢ်ကတိၤလၢ social media အပူၤဒီး ယကနၣ်ဒီး နီၣ်ဂံၢ်တၢ ယတထံၣ်ဘၣ်အလုၢ်အပှ့ၤဘၣ်. နီၣ်ဂံၢ်ခံ တဲတခီဒဲတကီတၢၤတဲဆါတၢ်လဲၣ်လဲၣ်လီၤ. တမ့ၢ်လၢယထံၣ်ဘၣ် ယထံၣ် ပှၤတဲထံရူၢ်ကီၢ်သဲးအသူးအဆီ အသူးအစီတပၣ်ဘၣ်. မ့မ့ၢ်လၢတၢ်တဲဒ်န့ၣ်အခီန့ၣ် ယတဲတဘၣ်ဘၣ်လီၤဝဲလဲၣ်. ယတဲဘၣ်ဝဲ မ့ၢ်ဧါ, ယတဲဘၣ်ဝဲ. အဃိန့ၣ် ယဲယဆၢထၢၣ်လၢသုးခိၣ်ကျၢၢ်နဒါမုၢ်မဆါတနံၤညါ တချုးလၢယတဲဘၣ်ယသးခိၣ်လၢယတဲဒၣ်ကကမၣ်ကအိၣ်, အဝဲကမ့ၢ်ကမၣ်န့ၣ် ကဘၣ်ဒိဘၣ်ထံးဒၣ်ကအိၣ်အဃိန့ၣ် ယဃုသ့ၣ်ညါ ယဃုသ့ၣ်ညါတၢ်အိၣ်သး ဘၣ်မနုၤအဃိသးလၢသုးခိၣ်ကျၢၢ်နဒါတဂၤ ပှၤဘၣ်တဲအၢတဲသီ KTLA တဖု အဘၣ်တဲအၢတဲသီလၢတၢ်ဂ့ၢ်မနုၤလဲၣ်. ဒီးခံခါတခါ ဘၣ်မနုၤအဃိသတးလၢအဝဲသ့ၣ်ဘၣ်အိၣ်ထီၣ်ကရၢလီၤဆီလဲၣ်. ဘၣ်မနုၤအဃိသတးလၢအဝဲသ့ၣ်ဘၣ်ခွဲထွဲသးလဲၣ်. ယဃုသ့ၣ်ညါအမျိုးမျိုးလီၤ. ယဃုသ့ၣ်ညါလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဖီခိၣ်ဝံၤမးလီၤ ယကဆၢထၢၣ်တဲဒၣ်. တမ့ၢ်လၢပှၤတဂၤန့ၣ် အတဲဒၣ်န့ၣ် ယလဲၤသးက့ၤအီၤ, အတဲဒၣ်န့ၣ် အဝဲဒၣ် ပှၤအါပ့ၤအီၤအါအဃိန့ၣ် အဝဲဒၣ်ယ jealous အဃိန့ၣ် ယလဲၤထီဒါအီၤ, တမ့ၢ်ဒ်န့ၣ်ဘၣ်. တမ့ၢ်ဒ်န့ၣ်ဘၣ်. ဝဲဒၣ်ပသ့ၣ်ညါလီၤ ပတဲတၢ်ကစီၣ်လၢ social media အပူၤန့ၣ် ဘၣ်တၢ်ထံၣ်ပှၤလၢဟီၣ်ခိၣ်ဒီတဖျၢၣ်တကးဒံးဘၣ်န့ၣ် ဘၣ်တၢ်ပဲာ်အၢ ဘၣ်တၢ်ကွၢ်ပှၤလၢပှၤသူၣ်က့သးပှၢ်မ့ၢ်ဂ့ၤ, ဘၣ်တၢ်ကွၢ်ပှၤလၢပှၤကညီလၢအိၣ်ဒီးအသူးအစီမ့ၢ်ဂ့ၤ, ဘၣ်တၢ်ကွၢ်ပှၤလၢ ပှၤကညီလၢကျဲထံရူၢ်ကီၢ်သဲးမိၢ်မိၢ်နီၢ်နီၢ်မ့ၢ်ဂ့ၤ ကွၢ်ပှၤ, မ့ၢ်ဧါ, ကွၢ်ပှၤအဃိသတးန့ၣ် ကဲသိးလၢပတဘၣ်တၢ်ဒိၣ်ဒွဲၣ်စံးအၢဘၣ်န့ၣ်နီၤ, ပကပဲာ်ထံနီၤဖးကယီကယီတၢ်လၢသ့အိၣ်ဒီးပှၤပကမၤ, ဘၣ်မနုၤ ဒီးပမ့ၢ်ဘၣ်ကွၢ်က့ၤပှၤကညီတဂၤတဂၤ အတၢ်စံးတၢ်ကတိၤလၢမုၢ်မဆါတနံၤညါအံၤလၢအပူၤကွံာ် ဆိၣ်လိာ်သးထုလိာ်သးတဲအၢတဲသီလိာ်သးလီၤ. တၢ်တဲယဲန့ၣ် တဲတဘၣ်ဘၣ်လီၤဝဲလဲၣ် မ့ၢ်ဧါ, ယတဲဘၣ်ဝဲ, ယတဲဘၣ်အဃိန့ၣ် ယဆၢထၢၣ်တဲ လၢညါခါန့ၣ် ယကိၢ်ယဂီၤတၢ်, ယကိၢ်ယဂီၤတၢ်လၢယတဲဒၣ်န့ၣ် မ့ၢ်ကမၣ်န့ၣ် ကဘၣ်ဒိဘၣ်ထံး, ပှၤတဒူၣ်ဝဲအံၤန့ၣ် တဲဒၣ်န့ၣ် ဘၣ်ဒိဘၣ်ထံးလၢာ်လံ, တဲဒၣ်ဘၣ်ဒိဘၣ်ထံးလၢာ်လံ ပှၤတဒူၣ်ဝဲတဲဒၣ်မ့ၢ်ဘူၣ် ယတဲတဘူၣ်ဘၣ်လဲၣ်. အဃိန့ၣ် စကဲမူန့ၣ် ကဆၢထၢၣ်တဲဒၣ်နီၤ, ဘၣ်ဃးဒီး Facebook တဖျၢၣ်အံၤ, ခ့ဒါတဖျၢၣ်အံၤနီၤ တၢ်တဲ post လၢအဝဲမ့ၢ် post လီၤဝဲဒၣ် ဘၣ်ဃးလၢယတဲဆါသုးခိၣ်ကျၢၢ်နဒါမ့ၢ်ဂ့ၤ ယတဲဆါ KTLA မ့ၢ်ဂ့ၤန့ၣ် ကဘၣ်မ့ၢ်ဝဲဒၣ်လၢ အဝဲကလဲၤဟံးန့ၢ် KTLA တဖျၢၣ်နီၤ အဝဲဒၣ် အဝဲ KTLA တဖျၢၣ်ဘျီန့ၣ် အဝဲကဟးဃုတဲ အဝဲကဟးလူၤဃုအါထီၣ်က့ၤဒၣ်လၢတၢ်စံးတၢ်ကတိၤလၢ ယတဲဘၣ်ဃးဒီးလၢ ပကတဲလဲၣ် အဝဲဒၣ် တဘၣ်တပူၤဘၣ်လၢ ယကတဲလၢ KNU ခိၣ်နၢ် က့ၤဟးထီထီၣ်က့ၤဒၣ်လီၤဒ်န့ၣ် အဝဲကမၤထီထီၣ်က့ၤဝဲဒၣ်ယတၢ်စံးတၢ်ကတိၤန့ၣ်နီၤ. အဃိန့ၣ် ပလီၢ်သုသး ပှၤတဒူၣ်ဝဲလီၤန့ၣ်န့ၣ် အဝဲကဲဒၣ်ပှၤကညီတကလုာ်လၢ အဲၣ်တၢ်ဃူတၢ်ဖိးတသ့ဘၣ် မၤလီၤမုၢ်လီၤဖးတၢ်နီၤ. ဒီးခံခါတခါ ပသ့ၣ်ညါဘၣ်တခါလၢ အဝဲသ့ၣ်န့ၣ်သွေးကြောင် အဝဲသ့ၣ်န့ၣ်သွေးကြောင်ဒ်လဲၣ်န့ၣ် ပမ့ၢ်ဘူၣ်တၢ် ယၤအံၤယဘူၣ်စကဲမူလံန့ၣ်မး ဟဲထီၣ်လၢ social media ဖီခိၣ် ဟဲထီၣ်လၢ social media ဖီခိၣ် ဒီးတဲသကိးတၢ်, ယၤအံၤယကျၢၤထံရူၢ်ကီၢ်သဲးလီၤန့ၣ် ဟဲထီၣ်လၢ live ခိၣ်တဲသကိးလၢယၤသ့, ဟဲထီၣ်လၢ live ကိးတဲသကိးတၢ်သ့, ယတခဲသုဘၣ်. သုမ့ၢ်ဘူၣ်ယၤမ့ၢ်နီၤ, သုမ့မ့ၢ်လၢသုပာ်ဖျါသု social သုမဲာ်သၣ်တဘူၣ်ဘၣ်, မ့မ့ၢ်လၢသုကတဲအၢတဲသီလၢ social media အဖီခိၣ်ကဲလီၤဃီဒ်န့ၣ် လၢ scam ဂီၢ်န့ၣ်မ့ၢ် နသုပျံၤအီၤအဃိန့ၣ်လီၤ သုမၤဖျါသုသးတဘူၣ်ဘၣ်. အိၣ်ဒံးတဂၤဒံး လၢ အိၣ်ဒံးတဂၤဒံးနီၤ, လၢအကဲဝဲဒၣ် ဝဲန့ၣ်ဝဲအိၣ်လၢပှၤတဂၤန့ၣ်ခီဒုန့ၣ် အကဲဒၣ်ပှၤတဂၤအံၤ အကဲဝဲဒၣ်ပှၤတဂၤအံၤနီၤ, အအံၤ ပှၤတဂၤအံၤ အ Facebook မံၤလၢစီၤမူရၤ, အ Facebook န့ၣ်အိၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ညါ, အ Facebook န့ၣ်အိၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ညါ, အသးပှၢ်လံ, အခိၣ်ဆူၣ်ဝါ အခါဆူၣ်ဝါလံ. အဝဲကဲဒၣ်ပှၤတဂၤအိၣ်လၢ Pennsylvania ပှၤကညီအါဒံအါဂၤထံၣ်ဘၣ်အီၤလီၤ. ဘၣ်မနုၤအဃိသတးလဲၣ်, အီၤန့ၣ်လၢညါခါန့ၣ် အကဲဒၣ် PC, အကဲဒၣ် PC, ခီဖျိလၢအလီၢ်ကီအလီၤအလး, ခီဖျိလၢအဝဲလီၢ်ကီအလီၤအလးအဃိသတးန့ၣ် အဝဲကဲဝဲဒၣ် KNLA ဘၣ်ဆၣ်သနာ်က့ဒီး အဝဲက့ၤနုာ်လီၤလၢ PC, ပှၤဟ့ၣ်အီၤဆၣ်တဖျၢၣ်. ဘၣ်ဆၣ်သနာ်က့န့ၣ် ယတဲနၤ နမ့ၢ်ကဲသုးခီဒ်န့ၣ် နဘၣ်လူၤပိာ်ထွဲတၢ်သိၣ်တၢ်သီမ့ၢ်ဧါ. ခီဖျိလၢတလူၤပိာ်ထွဲတၢ်သိၣ်တၢ်သီဘၣ်, ပှၤဒိးထီၣ်အဆၣ်တဖျၢၣ်, တအိၣ်ကဲသိးဆၣ်တဖျၢၣ်တဂၤ, အဝဲဒၣ်အသကဲးပဝးဘၣ်အဃိသတးန့ၣ်, ဘၣ်တၢ်နီၣ်ဟးထီၣ်ဝဲလၢ PC, PC မးန့ၣ် မ့ၢ်နီၣ်ပှၤတဂၤဝဲအံၤန့ၣ် PC မး, မ့ၢ်နီၣ်ဟးထီၣ်အီၤနီၤ PC မးမ့ၢ်နီၣ်ဟးထီၣ်အီၤလၢတၢ်ကရၢကရိအပူၤန့ၣ် ပှၤတဂၤဝဲကဘၣ်မ့ၢ်ပှၤကညီလၢဖးနးညါမး, ကဘၣ်မ့ၢ်ပှၤကညီလၢဖးနးညါ. အဃိသတးန့ၣ် အဝဲ Facebook မံၤလၢ, အဝဲအ Facebook န့ၣ် အမံၤလၢ စီၤမူရၤ, မူရၤစီၤအိၣ်တဖျၢၣ်ဒံး, အိၣ်ဒီးအမံၤလၢပယီၤကျိာ်အိၣ်ဒီးတဖျၢၣ်ခံဖျၢၣ်ဒံး. အဃိန့ၣ် အဝဲဟး add friend ပှၤကညီလၢမ့ၢ်ထီၣ်ခး KTLA န့ၣ် အဝဲဟး add friend ဒဲး, ပှၤကညီလၢမ့ၢ်တဲန့ၢ် KTLA အတၢ်ကစီၣ်န့ၣ် အဟး add friend ဒၣ် မ့ၢ်ဝံၤဘျီဒ်န့ၣ် ဟးတဲဒၣ်လီၤအညီန့ၣ် မုာ်မုာ် ဆဲးဂဲၤသး, ကဲသိးဒီးလၢအဝဲသ့ၣ်ညါ အဝဲကဲ အဝဲဟးကိးလီၤသးလၢ နကၠီအံၤဒ်အံၤဒ်နုၤ ကဲသိးလၢအဝဲကဲဒၣ်ပှၤလၢပှဲၤတဂၤမ့ၢ်နီၤ, သ့ၣ်ညါထံရူၢ်ကီၢ်သဲးဒ်အံၤဒ်, သုတဘၣ်ဆိကမိၣ်တဂ့ၤနီၤ. ပှၤတဂၤ ဘၣ်ဆၣ်သနာ်က့အီၤန့ၣ် အ Facebook ပှဲၤဖျၢၣ်လဲၣ်န့ၣ် အတပာ်လီၤလၢအတၢ်ဂီၤဘၣ်. မ့မ့ၢ်လၢအကစၢ်မံၤအီၤဒ်န့ၣ် အမံၤလၢ သဒါပံး ဝဲ PC သုးခိၣ်နီၤ, PC သုးခိၣ် ဟဲလၢကီၢ်ချၢအံၤန့ၣ် ဒ်သိးဒီး KTLA သ့ၣ်တဖၣ်အတၢ်ဆီၣ်ထွဲမၤစၢၤလဲၤလၢာ်တဂ့ၤ, ဒ်သိးဒီး KTLA သ့ၣ်တဖၣ်န့ၣ် ကဘၣ်တဲအၢ KTLA လၢတၢ်လီၢ်အကျဲဒ်လဲၣ် အကစၢ်တတဲလၢထးခိၣ်ဘၣ်နာ်က့န့ၣ် ဟးမၢလီၤဝဲဒၣ် တိတဲာ်သ့ၣ်, ဟးမၢလီၤဝဲဒၣ် ပှၤကညီလၢအတကျၢၤဒိၣ်ဒိၣ်ဘၣ်ဒူၣ်န့ၣ်မ့ၢ်နီၤ, ဘၣ်န့ၣ်မၢတဲဆိတၢ်ဒ်အံၤ တဲတၢ်ဒ်အံၤ အဝဲဒၣ်ဆိတၢ်ဒ်အံၤ တဲတၢ်ဒ်အံၤ, ပှၤကညီလၢဟ့ၣ်ကူၣ်ဟ့ၣ်ဖးတၢ်လၢဘၣ်ဟးတဲဆါ KTLA အခိၣ်ကျၢၢ်န့ၣ် ကဲဝဲပှၤတဂၤအံၤလီၤ. အမံၤလၢသဒါပံး, ကဲဝဲဒၣ်သရူးသရၣ်ရွှေမျိုးလီၤ. တၢ်လၢသရူးသရၣ်ခိၣ်နၢ်ရွှေမျိုးန့ၣ် အဝဲအတၢ်အိၣ်မူကဲအံၤလီၤ. ယကတဲသု, ပှၤကညီလၢ KNU အပူၤလၢကမၤဟးဂီၤ KTLA န့ၣ် အါတက့ၢ်ခိၣ်နၢ်ဒံၣ်အဖိ ခိၣ်နၢ်ရွှေမျိုး ခိၣ်နၢ်ကစၢ်လီၤ. လၢအဝဲသ့ၣ်ပာ်ဖျါထီၣ်ဝဲဒၣ် အဝဲသ့ၣ်ကဲဒၣ် KNU ကညီဒီကလုာ်စၢဖှိၣ်ကရၢအတၢ်အိၣ်မူအသကဲးပဝးန့ၣ် ဒ်အံၤလီၤ. အဖိအိၣ် အမါအိၣ် အိၣ်လၢထံကီၢ်အဂၤတဘ့ၣ် မ့မ့ၢ်လၢအကစၢ်ဟီဒ်န့ၣ် ဟဲအိၣ်လၢကီၢ်အမဲရကၤ. အဝဲအကၠီန့ၣ်ကဲဒၣ်ဟလံာ်စီဆှံကၠိ, အဝဲဒၣ်အခိၣ်ဒိၣ်ကတၢၢ်လၢ အဝဲဒၣ် ဘဲကျိးနီၤ မဲၢ်လးခဲးန့ၣ်. ဘၣ်ဆၣ်သနာ်က့ ယဆိကမိၣ်န့ၣ် အီၤတဂၤလီၤမး အတၢ်အိၣ်မူအသကဲးပဝးစီၤစဲးကအိၣ်မူယဲၢ်. ပှၤကညီလၢအဝဲလဲၤ message ဝဲဒၣ်နီၢ်ဆၢၣ်တိၣ်, ဒီးကၠီအဝဲလဲၤ message ဒၣ်နီၢ်ဆၢၣ်တိၣ်လၢအလဲၤတဲလီၤတၢ်လၢ ပှၤကညီလၢ ယၤန့ၣ်တဲဒၣ် ယၤန့ၣ် ယကဲဒၣ်ပှၤကညီလၢအလဲၤပှ့ၤစကဲမူတမၢန့ၣ်ယၤလီၤ တဲဝဲဒၣ်. အလဲၤတဲအၢတဲသီ အဝဲလဲၤ နီၢ်ဆၢၣ်တိၣ်တဲလီၤတၢ်ကစီၣ်ဘၣ်ဃးဒီးယဂ့ၢ်ယကျိၤ လၢယဆါလီၤအသးတမၢ, လၢယဟဝံၤန့ၣ်ဟ့ၣ်အစ့တမၢဝံၤ ယက့ၤဆၢန့ၢ်ကဒါ, ဝံၤန့ၣ်လဲၤဆါလီၤအသးလၢ hotel ပူၤန့ၣ် ပှၤကညီလၢအလဲၤဟ့ၣ်လီၤတၢ်ကစီၣ်လၢနီၢ်ဆၢၣ်တိၣ်တဲဝဲဒၣ်တထံၣ်လၢလၢ ပိာ်ခွါကစၢ်လီၤဟဲအၢၣ်လီၤသးန့ၣ် ပှၤတဂၤအံၤလီၤ. အလဲၤအၢၣ်လီၤသးလၢနီၢ်ဆၢၣ်တိၣ်လၢလၢ အမံဃုာ်ယၤလၢ hotel ပူၤ အဟ့ၣ်ယၤစ့တမၢ အဝဲလဲၤတဲနီၢ်ဆၢၣ်တိၣ်ဒ်န့ၣ်အဃိသတး နီၢ်ဆၢၣ်တိၣ်တဲလီၤလီၤ. ဘၣ်မနုၤအဃိသတးလဲၣ် နီၢ်ဆၢၣ်တိၣ်နာ်က့ ဃုထံၣ်ဝဲဒၣ်ပတၢ်ဂံၢ်စံးဘၣ်စၢ်, ဃုထံၣ်ဝဲဒၣ်ပတၢ်ကမၣ်ကၠိကၠိကဲးကဲး အဃိသတးန့ၣ် ဒ်သိးဒီးနီၢ်ဆၢၣ်တိၣ်န့ၣ် အဝဲသ့ၣ်ညါဒၣ်နီၢ်ဆၢၣ်တိၣ်န့ၣ် ယမ့ၢ်လဲၤတဲအီၤဒ်န့ၣ် ကတဲလီၤစကဲမူန့ၣ် လီၤတံၢ်လံ. အဃိသတးန့ၣ် ပှၤကညီလၢလဲၤတဲလီၤအသးလၢလၢအမံဃုာ်ယၤလၢ hotel ပူၤ ဟ့ၣ်ယၤစ့တမၢန့ၣ် ပှၤတဂၤအံၤ အမံၤလၢစီၤမူရၤ သဒါပံး အိၣ်လၢ PC ဆၣ်တဖီ တပိာ်ကျိၤဘၣ်အဃိန့ၣ် အဝဲဒၣ်ဘၣ်တၢ်နီၣ်ဟးထီၣ်လၢ PC ပူၤ လၢခံအပျုၢ်လီၤလီၤလး ပှၤနီၣ်ဟးထီၣ်အဃိသတးန့ၣ် အဘၣ်က့ၤမၤသကိးတၢ်အံၤလၢ အဝဲဒၣ် KNU ခိၣ်နၢ်စှၤဒံစှၤဂၤလၢဟးဖီၣ်ဆူၣ်ဖီၣ်ကၠီၤပှၤပိာ်မုၣ်, KNU ခိၣ်နၢ်စှၤဒံစှၤဂၤလၢမၤအီၣ်မူကျိၤဝဲၤကွာ် မူယစ့ဝါနီၤ. အဃိသတးန့ၣ် အီၤတဂၤအံၤလီၤ အဝဲလဲၤတဲလီၤအသးလၢ အဝဲအမံလၢယၤ ပှၤတဂၤဝဲအံၤလၢယကမံလၢအီၤအံၤန့ၣ် ကွၢ်ပၠးစါကွၢ်တထံၣ် အလဲၤတဲနီၤ အဝဲတဲ လဲၤအၢၣ်လီၤအသးလၢနီၢ်ဆၣ်တိၣ်နီၤ တဲယၤအံၤန့ၣ် တၢ်ပိာ်ခွါတဂၤန့ၣ် ယလဲၤမံလၢစကဲမူကဲန့ၣ် ဝံၤဒ်အံၤဒ်နုၤ, ပှၤတဂၤအံၤလၢယကထီဘိလၢယစုဒုတအိၣ်ဘၣ်နီတဘျီဘျီဘၣ်. ပှၤကညီလၢအမၤဟးတဲဟးဂီၤယၤန့ၣ် ပှၤတဂၤအံၤလီၤ. အိၣ်လၢ Pennsylvania ပှၤတဂၤအံၤလီၤ. လဲၤဆှၢန့ၢ်နီၢ်ဆၣ်တိၣ်တၢ်ကလုၢ်နာ်က့ ပှၤတဂၤအံၤလီၤ. ဒီးအမါတဂၤအိၣ်တဂၤဒံး, အဝဲဒၣ်အမါတဂၤ အမါဖိသၣ်တဂၤန့ၣ်ခီဒုန့ၣ် အိၣ်ကဒါဝဲဒၣ်လၢ အဝဲ အမါဖိသၣ်တဂၤဝဲန့ၣ်ခီဒုန့ၣ် အိၣ်ဝဲဒၣ်လၢဘီကီး ပိာ်မုၣ် ဝဲန့ၣ်နာ်က့ တမ့ၢ်လၢယလဲၤမၤကမၣ်အီၤတၢ်ဂ့ၢ်နီတမံၤမံၤဘၣ်. လဲၤဆှၢန့ၢ်နီၢ်ဆၣ်တိၣ်တၢ်ကလုၢ်ဘၣ်ဃးဒီးလၢ ကၠီစိစိတဲမတၤဒုလၢကရူၢ်ပူၤမတၤဒုလဲၣ်, အဝဲဟဲဃုတၢ်အ့ၣ်လိာ်လၢယၤ ဟဲတဲယၤမျိုးမျိုး ယတတဲဘၣ် ယတဝဲဒၣ်ဘၣ်. ဘၣ်ဆၣ်သနာ်က့ဒီး တၢ်ပိာ်မုၣ်တဂၤန့ၣ်နာ်က့န့ၣ် အီၤဟီဒုန့ၣ် အသူအီၤဝဲဒ်သိးဒီးလၢ အတၢ်ဆိၣ်န့ၢ်အတၢ်မး သူအီၤဒၣ်လၢအတၢ်ကဆိၣ်န့ၢ်ဝဲ အတၢ်ကဆိၣ်န့ၢ်အ KTLA တၢ်မုၣ်ဂၤန့ၣ်နာ်က့ အီပီအဃိန့ၣ်ဒီး ဆိၣ်တပှၢ် KTLA ယဲလီၤ ခီဖျိလၢ ပှၤတဂၤအံၤအဃိ, ပှၤတဂၤအံၤန့ၣ် အမါအိၣ်နီၤ အမါအိၣ်လၢ Australia အိၣ်လၢဖိခံဂၤ ပှၤလၢတဲအီၤတဲသီယၤလၢဘၣ်ဃးဒီးလၢ ယလဲၤမံလီၤလၢ hotel ပူၤန့ၣ် ပှၤတဂၤအံၤ, ယဆိကမိၣ်ဒုးအဖိအမါမ့ၢ်ထံၣ်ဒုး နဖိနဝၤဒုးအဝဲတဲလၢယလဲၤမံလီၤလၢ hotel ပူၤနီၤ, အဟ့ၣ်ယၤက့မၢ ပှၤကညီတဂၤလၢ အီညါဖီ 24 နၣ်ရံၣ် အီသံး 24 နၣ်ရံၣ် ဟံၣ်လဲၤမးလီၤတန့ၢ်ဘၣ် ယကဘၣ်လဲၤမံလီၤန့ၣ် ဆိၣ်နၢ်ပိာ်မုၣ်ပီစါမနုၤလဲၣ်. နဝၤဖိဒါဘံၣ်, ယဆိကမိၣ်နၤန့ၣ် နသးပှၢ်နံၣ် 40 50 နာ်က့ နသးဆးတန့ၢ်ဘၣ်မး, နဖိမုၣ်နီၢ်ဖိသၣ်ခွါနာ်က့ နသးဆးတန့ၢ်ဘၣ်မး, တၢ်ခဲလၢာ်လၢနလဲၤတဲယၤလၢနီၢ်ဆၣ်တိၣ်ဘၣ်ရၤလီၤယတၢ်ဂ့ၢ်တၢ်ကျိၤလၢ social media အပူၤန့ၣ် ခဲလၢာ်နကက့ၤဘၣ်ကဒါနဖိမုၣ်ခဲလၢာ်လီၤ, နမ့ၢ်တနာ်ယၤအိၣ်ခိးကွၢ်, နဝၤ, နအိၣ်ခိးကွၢ်ပၠး တၢ်မၤဟးဂီၤယမံၤယသၣ်ယသူးသ့ၣ်ယလၤကပီၤခဲလၢာ်န့ၣ်, ယကတဲနၤ, ကက့ၤဘၣ်ကဒါဖဲလၢနဟံၣ်ပူၤဃီပူၤလီၤ. ယတဆၢဘၣ်. တၢ်လၢနဃု တၢ်လၢနဟးမၤညီန့ၣ်မး, ဘၣ်ကဒါနၤလီၤ. နဂဲၤထံရူၢ်ကီၢ်သဲးန့ၣ်မး, နဘၣ်သးတဲလဲၣ်လၢ live ခိၣ်န့ၣ် နဘၣ်သးတဲန့ၣ် ဂဲၤဆၢထၢၣ်တဲဃီ, တဲယဲသိးကၠီကရဲဟံရိၤသ့ၣ်န့ၣ်, တဲယဲသိးတိတဲာ်သ့ၣ်န့ၣ်, တဲယဲသိးနီၢ်ဆၣ်တိၣ်သ့ၣ်န့ၣ် နကဘၣ်လဲၤတဲလီၤနသးလၢယၤအံၤ, အဝဲဒၣ် စကဲမူအဝၤလီၤ, စကဲမူအတၢ်အဲၣ်တီလီၤ, စကဲမူဃဲသဲခွါလီၤ, ယလဲၤပှ့ၤစကဲမူလၢ hotel ပူၤလီၤန့ၣ်, နကဘၣ်လဲၤတဲလီၤနသးလၢနၤလၢယလဲၤမံဘၣ်လဲၣ်နၤန့ၣ်, ဆိကမိၣ်လီၤနသးတစဲးဖိ, နသးမ့ၢ်ဖးန့ၣ်မးနီၤ, ကဲခိၣ်နၢ်ကဲသရူးသရၣ်အပုၢ်အဝဲၢ်, ပမ့ၢ်တဲလၢ အပုၢ်အဝဲၢ်အခိၣ် အပုၢ်အဝဲၢ်အမိၢ်အပၢ်တသိၣ်ဘၣ်န့ၣ် ကဆါလၢနမိၢ်နပၢ်လီၤ. ပမ့ၢ်တဲလၢနမိၢ်နပၢ်တသိၣ်ဘၣ် နမိၢ်နပၢ်မ့ၢ်သံလၢတခီန့ၣ် ခီဒ်ဒီး ပကဃုအါထီၣ်တၢ်ဒဲးဘးအဃိန့ၣ် ပတတဲဘၣ်. ယဆိကမိၣ်နၤတဂၤလီၤမး, နတပိာ်ကျိၤဘၣ်လၢဒီပုၢ်ဝဲၢ်ခဲလၢာ်အကျါန့ၣ်, နမ့ၢ်ပိာ်ကျိၤန့ၣ် နကဟးတဲဟးဂီၤပှၤကညီတဂၤတဂၤအသူးအသ့ၣ်န့ၣ် ယဆိကမိၣ် နတဲတလီၤဘၣ် နတဲသးတတိၤစ့ၢ်ကီးဘၣ်. ပှၤကညီလၢအတဲလၢအမံဃၢယၤလၢ hotel ပူၤတမၢလၢဟ့ၣ်ယၤက့န့ၣ် အလီၤဟံၣ်လဲၤမးတန့ၢ်, အဝဲခဲပှ့ၤယၤတမၢ, တညီဘၣ်. နလဲၤမၤကိးလီၤဝါမုၣ်တဂၤန့ၣ် နဘၣ်ဟ့ၣ် 40 လီၤမးန့ၣ် နလီၤတန့ၢ်ဘၣ်. နသကိးတဂၤဘၣ်ထုးအီၣ်နၤ 20 ဝဲတဂၤဘၣ်ထုးအီၣ်နၤ 20 မးန့ၣ်, နပှ့ၤပှၤပိာ်မုၣ် နပှ့ၤမၤကိးလီၤဝါမုၣ်တဂၤဝဲန့ၣ် 40 လီၤန့ၣ် ဟ့ၣ်တန့ၢ်ဘၣ်. နသကိးတဂၤခံဂၤဘၣ်ပာ်ဖှိၣ်ထီၣ်က့ၤဘၣ်လီၤန့ၣ်, နလဲၤပှ့ၤပှၤပိာ်မုၣ်အပှဲၤန့ၣ် နကွၢ်လီၤကဒါနကစၢ်သးလၢနခဲပှ့ၤယၤတမၢန့ၣ် ယဆိကမိၣ်ဘၣ်ဖးယံာ်ဒံးမး. နဟါ လဲၤမၤဒီးကၢ်ပျံၤမုၣ်ဒီး 20, ဟ့ၣ်မးတအိၣ်ဘၣ်. သကိးဘၣ်ဟ့ၣ်န့ၣ် သကိးတဒူၣ်န့ၣ်နာ်က့ ဟးဟ့ၣ်န့ၢ်ပှၤလံၣ်ပှ့ၤမုာ်န့ၣ်ဖးဆါညါ. နီၢ်ပှၤတဂၤန့ၣ် အမံၤလၢသဒါပံၤ, အဂ့ၢ်အကျိၤဒီဒူၣ်ဒံး, ဝဲအံၤပိာ်မုၣ်တယွ့ပိာ်ခွါတယွ့ဘၣ်. တိပိာ်မုၣ်မၤပိာ်မုၣ်လီၤ, တိပိာ်ခွါမၤပိာ်ခွါလီၤဝဲအံၤ. တိၢ်နီၣ်ဃာ်ကၠီမိရၤ, တိၢ်နီၣ်ဃာ်သဒါပံၤ, တဲအၢတဲသီယၤခီ, ယၤန့ၣ်မး, ယမ့ၢ်တမၤဘၣ်န့ၣ်, ယဟးဂီၤတန့ၢ်ဘၣ်. ယမ့ၢ်မၤဘၣ်ဖုးကဲသိးဒီးနတဲခီဒ်န့ၣ် ဘၣ်သ့ၣ်ယကကဲပိာ်မုၣ်လၢအဟးဂီၤသ့မး. နမါတအိၣ်ဘူးလၢနၤဘၣ်ဒီး, နကွံတကဲလၢၤဘၣ်အဃိသတးန့ၣ်, နဟးပှ့ၤမၤကိးလီၤဝါမုၣ် 40 နဟ့ၣ်တန့ၢ်နသကိးဘၣ်လီၤန့ၢ်နၤ, နဃ့နပှ့ၤမၤကၢ်ပျံၤမုၣ် 20 နဟ့ၣ်တန့ၢ်နသကိးဘၣ်လီၤန့ၢ်နၤ, တကးဒံးဘၣ်န့ၣ်, အဝဲဒၣ် နလီၤကါ insurance တန့ၢ် မတၤဒုတန့ၢ် နဘၣ်ဟးနီၣ်ကါလၢ without insurance. အဲန့ၣ်န့ၣ် နကဟဲပှ့ၤယၤတမၢ ဘၣ်သ့ၣ်သ့ၣ်လၢလၢ ယမ့ၢ်လဲၤရ့ဘၣ်လၢနၤန့ၣ် ယကဘၣ်လီၤန့ၢ်နၤပှၤလံၣ်ပှ့ၤဒံး မ့ၢ်နသ့ၣ်ညါဘၣ်. နလဲၤတဲလိာ်သးလၢနီၢ်ဆၢၣ်တိၣ်အိၣ်လၢ ယၤ တၢ်ပိာ်ခွါ ယၤယကဲတၢ်ပိာ်ခွါလၢအမံလၢစကဲမူ ယပှ့ၤစကဲမူတမၢနၤအံၤလီၤ နလဲၤတဲလီၤနသး နသးပှၢ်ဒီး နညါထၢထဲလံဒီး နဘၣ်ဟးတဲဟးဂီၤဘၣ်သုးသ့ၣ်ဝဲလၤကပီၤထဲန့ၣ်လၢ ကွၢ်နီၣ်ဂၤနီၤပှၤတဂၤအံၤ, ကွၢ်နီၣ်ဂၤ, ပှၤကညီလၢမ့ၢ်အိၣ်ဘဲကျိးဒုးကထံၣ်ဘၣ်အီၤလီၤ. ပှၤကညီလၢ မ့ၢ်ကဲခိၣ်ကဲနၢ်လၢ KNU ပူၤဒုး ပှၤတဂၤစီၤမူရၤ PC ဆၣ်တဖီ တပိာ်ကျိၤဘၣ် ပှၤနီၢ်ဟးထီၣ် ပှ့ၤကၢ်ပျံၤမုၢ်ခံ က့ၤပှ့ၤမၤကၢ်ပျံၤမုၢ် 20 မးလီၤတန့ၢ်ဘၣ် သကိးဘၣ်လီၤန့ၢ်, တၢ်လၢအီၤပိာ်မုၣ်နာ်က့ နပှ့ၤမၤမ့ၢ်ဝံၤ နတဟ့ၣ်အီၤစ့ဘၣ် အဝဲမ့ၢ်လဲၤတဲနၤလၢပလံၤန့ၣ် အဆါလီၤသးလၢတယါတဝံၤဘၣ်နာ်က့ အဝဲလဲၤတဲနၤလၢပလံၤန့ၣ်, တိၢ်နီၣ်ဃာ်, နဂ့ၢ်နကျိၤအိၣ်ဒံးဒီဒူၣ်ဒံးလၢယကဘၣ်တဲန့ၣ်, ဖဲလဲၣ်, နလဲၤမၤမၢတၢ်ပိာ်မုၣ်တဂၤန့ၣ်, အဝဲဒၣ် အတဟ့ၣ်မၤနၤဘၣ် နဘၣ်သူၣ်ဂ့ၤဖးကူထီၣ်ဘၣ်အယ့ၢ်ပူၤန့ၣ် နလဲၤမၤလၢအပိာ်ခွါတဂၤန့ၣ် တၢ်အိၣ်မူအသကဲးပဝးနီၤန့ၣ်, တၢ်အိၣ်မူသကဲးပဝး, လၢနကဘၣ်ဟးတဲယၤလၢနဟဲပှ့ၤယၤ နမံဘၣ်လၢယၤန့ၣ်, နလီၤမံယၤလၢနၤ, တၢ်လၢပှၤကညီနကမံနာ်က့ နဘၣ်ကွၢ်အသူးအစီယ့ၣ် နဘၣ်ကွၢ်တၢ်အိၣ်သးယ့ၣ်, ကဲသိးနတၢ်အိၣ်သးအပိၢ်စၢ်န့ၣ်, ယဲၢ်အမၢမးယတမံလၢနၤဘၣ်, နဝါ, တဲလၢတမၢန့ၣ်တက့ၢ်. ဝံၤန့ၣ်အမါပိာ်မုၣ်တဂၤဒ် အိၣ်လၢဘီကီးန့ၣ်, တၢ်မ့ၢ်သး နမ့ၢ်တဲအၢတဲသီယၤလၢ နမ့ၢ်တဲအၢတဲသီယၤအါထီၣ်လၢ group ပှၤဟဲဆၢန့ၢ်ယၤ နတၢ်ကလုၢ်မ့ၢ် ယကတဲနၤနီၤ, ပှၤကညီလၢအမၤဘၣ်နၤ, ပှၤကညီလၢအဒိန့ၢ်နလံၣ်တၢ်ဂီၤဒူၣ်န့ၣ်နာ်က့, အဝဲဒၣ် ယကဘၣ်ပျးလီၤလီၤ. ဘၣ်မနုၤဃိသးလဲၣ်, ပှၤကညီတဂၤတဂၤသုတပာ်ကဲအသူးအသ့ၣ်အလၤကပီၤဘၣ်အဃိန့ၣ်, အအံၤ ကၠီမူရၤတဂၤအံၤနာ်က့, ယကတဲဘၣ်နီၢ်ဆၢၣ်တိၣ်တက့ၢ်, တၢ်ပိာ်ခွါဖဲလၢယတဲဘၣ်ဃးဒီးစီၤမူရၤလၢဟဲကိးလီၤသးလၢသဒါပံၤတဂၤအံၤန့ၣ်, ဘၣ်မနုၤအဃိသးလၢယဘၣ်တဲနၤလၢနၤန့ၣ် နဟးပျးန့ၢ်ပှၤပိာ်ခွါလၢနလံၣ်လဲၣ်နသ့ၣ်ညါ ပှၤတဂၤအံၤလီၤဟဲတဲယၤ, အတဲဒၣ်နလံၣ်န့ၣ် အထံၣ်ဘၣ်ဝဲဒၣ်ဘျဲလံ, နဝၤနီၢ်ဆၢၣ်တိၣ်, ပှၤကညီလၢဟဲဆၢန့ၢ်အတၢ်ကစီၣ်ဘၣ်ဃးဒီးနတၢ်အိၣ်မူနသကဲးပဝးလၢနဟးပျးနလံၣ်န့ၣ်, ကၠီမူရၤတဂၤဝဲအံၤက့လီၤ. ကၠီမူရၤတဂၤဝဲအံၤက့လီၤ ဟဲဆၢန့ၢ်ယၤန့ၣ်, နတၢ်ကစီၣ်န့ၣ်, တဲဒၣ်သးလၢတီသးဟၢတီသးနၢၤတဲဒၣ်, သးလၢတီသးနၢၤထံၣ်ဘၣ်နလံၣ်ဘျဲလံတဲဝဲဒၣ်, လၢညါခါနၤလၢတီသးနၢၤတဲသကိးတၢ်န့ၣ် တဲဒၣ်နပျးန့ၢ်အဝဲသ့ၣ်နလံၣ်မးမးလီၤ. ပှၤကညီလၢဟဲတဲယၤနဂ့ၢ်နကျိၤနာ်က့ ပှၤတဂၤအံၤလီၤ. ပှၤတဂၤဝဲအံၤလီၤ. လၢအတဲလၢနပျးန့ၢ်အီၤနလံၣ်, နတဲလၢ အတဲပျးယၤလၢအီၤလၢအသကိးခွါတဂၤ, တီသးနၢၤတဂၤဝဲန့ၣ်, တဲဒၣ်သးလၢသးသကိးခွါခံဂၤထံၣ်လီၤထံၣ်ဘျဲလံနလံၣ်န့ၣ်တဲဒၣ်, ဒ့မုၣ်အီၤနာ်က့အစီၤစံးမးတဂ့ၤဘၣ်. အဝဲလၢညါခါခဲလၢကီၢ်အမဲရကၤန့ၣ် မၢပပှ့ၤန့ၢ်ကဘီယူၤလဲၤမၤမ့ၢ်ဘျီဒ်န့ၣ် ပျးန့ၢ်ပှၤအလံၣ်မးမး, ပှၤကညီလၢအတဲယၤလၢနပျးန့ၢ် နပျးပှၤပိာ်ခွါလံၣ်န့ၣ် ပှၤတဂၤအံၤလီၤ ကွၢ်နီၣ်ဂၤ နဝၤနီၢ်ဆၢၣ်တိၣ်, ပှၤကညီလၢအတဲလဲၤတဲဟးဂီၤယၤလၢနအိၣ်နာ်က့ ပှၤတဂၤဝဲအံၤက့လီၤ. ပှၤကညီလၢအဲၣ်ဒိးလၢပှၤပိာ်မုၣ်တကကိး ပှၤပိာ်မုၣ်တဲအၢတဲသီလိာ်သးသုးသ့ၣ်လၤကပီၤ ပှၤကညီပိာ်ခွါတၢ်အိၣ်မူလၢအနာ်န့ၢ်ဒံးထွံၣ်, အနာ်န့ၢ်ဒံးဝဲဒၣ်ပှၤကညီလၢတအီၣ်မ့ၤဘၣ် အီၣ်ဖ့တဒူၣ်န့ၣ်, ပှၤဟဲတဲဟးဂီၤနီၢ်ဆၢၣ်တိၣ်လၢကအိၣ်နာ်က့ ပှၤတဂၤဝဲလီၤ နီၢ်ဆၢၣ်တိၣ်ကွၢ်နီၣ်ဃာ် အတဲလၢအထံၣ်ဘၣ်နလံၣ်, အတဲလၢတီသးနၢၤနာ်က့ထံၣ်ဘၣ်နလံၣ်, အဃိန့ၣ် ယတဲလီၤပျးနၤဝံၤလံ. နကစၢ်တၢ်ဂ့ၢ်နကစၢ်ရှင်းက့ၤ တဘၣ်နီတမံၤဘၣ်. ပှၤတဂၤဝဲအံၤလီၤ ဟဲတဲယၤ, သးလၢတီသးနၢၤကွၢ်အတၢ်ဘျဲလံတဲပျးဝဲဒၣ်, ဝဲဒ့မုၣ်တဲဒၣ်, လၢညါခါဘၣ်သးဟဲလၢကီၢ်ချၢန့ၣ် မၢပထုးအီၤနကဘီယူၤလၢဒ်အံၤဒ်နုၤန့ၣ်မးန့ၣ်, တသ့ၣ်ညါပှၤမိၢ်နီၢ်ဘၣ် တဲဝဲဒၣ်န့ၣ် အခီပညီန့ၣ် အဝဲတဲလီၤနသုးသ့ၣ်နလၤကပီၤထဲလဲၣ်, ပှၤကညီလၢတဲလီၤနသုးသ့ၣ်လၤကပီၤလၢနဟးပျးလံၣ်န့ၣ် ပှၤတဂၤအံၤလီၤ. နမ့ၢ်တနာ်ဘၣ်ခီဒုဒီး တီၢ်ဖိသၢဂၤ လၢ live ခိၣ်နီၤ, ယအဲၣ်ဒိးလၢ live ခိၣ်, တီၢ်ဖိသၢဂၤလၢ live ခိၣ်န့ၣ်, မၢထံဖိကီၢ်ဖိကမျၢၢ်ထံကီၢ်ဒီးမတၤတဲတၢ်မ့ၢ်တၢ်တီလဲၣ်. န့ၣ်, ဟဲကိးယၤလၢ line ခိၣ်, ဖးသဒါပံၤ, နီၢ်ဆၢတိၢ်, စကဲမူ, ကတဲသကိးဘၣ်ဃးဒီးတၢ်ဂ့ၢ်ဝဲန့ၣ် ပှၤဒိးအ့ၣ်လီၤပှၤ ပှၤဒိးတဲဟးဂီၤပှၤကဒဲကဒဲပသူပသ့ၣ်ပလၤကပီၤန့ၣ်, သဒါပံၤကၠီၤမူရၤဝဲအံၤလီၤ နဝါ ယဲယတဲတၢ်မ့ၢ်တၢ်တီ ယထီၣ်လဲခိၣ်လၢသုဘူး, ယတဲတၢ်မ့ၢ်တၢ်တီ ယတဲဒၣ်လၢသုဘူး. လၢအခီၣ်ထံးန့ၣ် ယဆိကမိၣ်သးန့ၣ် ယတတဲလၢၤဘၣ်, ဝံၤလံ. ယတတဲဘၣ်န့ၣ်တသ့ဘၣ်. တဲတဲသီတၢ်တကတၢၢ်ထီၣ်ထီၣ်လၢၤဘၣ်အဃိန့ၣ် ဘၣ်တဲ. နီၢ်ဆၢတိၢ်, ပှၤနဂ့ၢ်နကျိၤနာ်က့ ပှၤကညီဟဲတဲပှၤန့ၣ် တၢ်တဂၤအံၤလီၤ တိၢ်နီၣ်ဃာ်. အမံၤအ Facebook န့ၣ် အိၣ်ဃုဖျၢၣ်ညါ. အမံၤ Facebook တနီၤနီၤန့ၣ် အိၣ်လၢပှၤကညီကျိာ် အိၣ်လၢပယီၤကျိာ် အိၣ်လၢကိၤလၤဝါကျိာ်. အဃိန့ၣ် ပဝဲပကဲ KTLA ဖိကိးဂၤဒဲး, ပှၤကညီလၢဟဲ add friend ဟဲ add friend သုတပာ်ဖျါတၢ်ဂီၤဘၣ်, ဟးမၤကြီတၢ်ဂီၤတၢ်ဖှီၣ်တနီၤနီၤန့ၣ် ပာ်အီၤလၢ ပဒိၣ် KTLA ပဒိၣ်တၢ်ဂီၤတဒူၣ်န့ၣ်, သုတဘၣ်လိၣ်ဆိကမိၣ်လၢ ပှၤတဒူၣ်ဝဲန့ၣ်ကဲ KTLA အပှၤ, ပှၤတဒူၣ်ဝဲန့ၣ်ကမၤကမၤတၢ်လၢ KTLA အဂီၢ် ဆိကမိၣ်တဂ့ၤ. ပှၤတဒူၣ်ဝဲန့ၣ် ဟဲနုာ်လီၤလၢသုကျါကဟဲဖျဲးသု, ဝံၤန့ၣ် ဟဲနုာ်လီၤလၢသုကျါကဟဲတဲအၢတဲသီသု, ဝံၤန့ၣ် ကဟဲဟံးန့ၢ်တၢ်ဂ့ၢ်တၢ်ကျိၤ ဝံၤန့ၣ် ကဟးရၤလီၤ, ကစၢ်ရၤလီၤမ့ၢ်တဘူၣ်ဘၣ်န့ၣ် ဟးဆီၣ်ထွဲပှၤကညီလၢရၤလီၤတၢ်ဘူၣ်. ကဲသိးဒီးလၢဟၢတိတဲာ်သ့ၣ် ဒၣ်ဖိ ABCD သ့ၣ်ဧၢ, အဝဲသ့ၣ် အနီၢ်ဆၢတိၢ်သ့ၣ်အအိၣ်ဧၢ, ခးဆၢဝဲလၢန့ၣ်ဘျီဒုန့ၣ် ကတဲအၢတဲသီက့ၤပှၤ, ကမၤဟးဂီၤပမံၤပသၣ် နဝါ. အဃိန့ၣ် တိၢ်နီၣ်ဃာ် ပှၤတဂၤလၢအမံၤလၢစီၤမူရၤ သဒါပံၤ, ဖိမုၣ်ကနီၤလံ တၢ်သ့ၣ်ညါတၢ်သးဆးတအိၣ်ဘၣ်. ကိၤလၤဝါမုၣ်တယွ့, ဃဲသဲမုၣ်တယွ့, လၢအတဲလၢခဲအဟဲမံဘၣ်လၢယၤန့ၣ်, ဖးဆါညါ. အဃိန့ၣ် ဝဲန့ၣ်န့ၣ် ယတဲကျၢၤက့ၤနီၢ်ဆၢတိၢ်လၢ မတၤတဂၤဟဲတဲ, မတၤတဂၤဟဲတဲ, မတၤတဂၤလဲၤတဲယဂ့ၢ်လၢနအိၣ်လဲၣ်လီၤ နဘၣ်တဲလီၤန့ၣ် အဝဲလဲၤတဲနၤတၢ်န့ၣ် ယသ့ၣ်ညါလီၤ. မတၤတဂၤလဲၤကၠီၤမူရၤ ဟဲတဲအါလၢယၤခါန့ၣ်, ဟဲတဲယၤမိၢ်မိၢ်နီၢ်နီၢ် မတၤဒ်လဲၣ် ဟဲကွဲးယၤလၢဒ့မုၣ်တဲသကိးတၢ်တဲလိာ်ကွဲးတၢ်လီၤ. ယတသ့ၣ်ညါလၢဟဲနုာ်လီၤလၢယကျါဝံၤန့ၣ်, အဝဲကဟးဟံးန့ၢ်ယတၢ်ကလုၢ်ဘျီဒု ဟဲမၤအ့န့ထီၣ်ယသး, ဟဲမၤအ့န့ထီၣ်ယသးဘျီဒုန့ၣ် ယမ့ၢ်ဆိၣ်ဘၣ်အီၤမတၤဒ်လဲၣ်န့ၣ်, ဟးလူၤမၤထီၣ်က့ၤ ယဟး edit ထီၣ်က့ၤယတၢ်ဂီၤ, ဘျီဒုန့ၣ် ဟးမၤထီၣ်က့ၤယတၢ်ကလုၢ်, မတၤတဂၤလဲၣ် ကၠီၤမူရၤသဒါပံၤထွံၣ်ဘျီၣ်မဲာ်တဂၤန့ၣ်လီၤ. မ့ၢ်တဲလၢကရူၢ်ပူၤန့ၣ် ကဲသိးဒီးလၢကတဲဆဲးအဲၣ်ဘၣ်ယၤန့ၣ် ဟဲအဲၣ်လီၤယၤ, အဲၣ်လီၤယၤယဟးထီၣ်, တၢ်တမ့ၢ်အဘျုးအဖှိၣ်အိၣ်ဘၣ်တဲလၢကရူၢ်ပူၤန့ၣ် ဆိၣ်လီၤသးလဲၤလဲၤလီၤ, ဆိၣ်လီၤသးတဲအၢလီၤသးလဲၤလဲၤလီၤ, တမ့ၢ်လၢနလဲၤန့ၢ်တၢ်ကူၣ်ဘၣ်ကူၣ်သ့နီတမံၤမံၤနီတခါခါဘၣ်. လၢအမါဖိမုၣ်ပှၢ်တဂၤနာ်က့ တမ့ၢ်လၢပှၤမၤအီၤတၢ်နီတမံၤမံၤဘၣ်. အဝဲအဝၤမ့ၢ်မၢဆိၣ်တၢ်ဆိၣ် ကျီၢ်မုၣ်မၤအီၤတၢ်န့ၣ် ကျီၢ်ကၠီၤမူရၤမၢယသိးကျီၢ်လီၤတသ့ၣ်ညါလီၤသးဘၣ်. အမံၤလၢနီၢ်ဖီဝါနီၤ, နီၢ်ဖီဝါမ့ၢ် နီၢ်တကီဖီ, အမံၤလၢနီၢ်တကီဖီ, သုကသ့ၣ်ညါလီၤအိၣ်ဘီကီးန့ၣ် အမံၤဒိၣ်သၣ်ဒိၣ်ယဲလီၤ. ဝဲန့ၣ်ဟီဒုန့ၣ် ပှၤမါအိၣ်လံတကံ ဝဲန့ၣ်ကဟံးပှၤဝၤ, ဝဲန့ၣ်လီၤတံၢ်လီၤဆဲးလီၤ, ဝဲန့ၣ်ကဟံးပှၤဝၤ ကဟံးပှၤဝၤအဃိသတးန့ၣ် ဖဲပှၤမၢဆိၣ်တၢ်ဆိၣ် ပှၤမၢတဲမတၤဒုတဲ အိၣ်တၢ်ဂ့ၢ်တၢ်ကျိၤအိၣ်ဒီဒူၣ်ဒံး, ယကကွၢ်ပၠးစၢ်သုတၢ်တဲအၢတဲသီကတလီၤမၢ်ဒံးဘၣ်, လီၤမၢ်ဒံးဧါ. ဝံၤန့ၣ် ယကလဲၤကတၢၢ်ကဒါလၢသုးခိၣ်ကျၢၢ်နဒါဘၣ်ဃးဒီးအတၢ်ဂီၤ အိၣ်ခိးဘၣ် ယကဃုတၢ်ဂီၤတစဲးဖိ. ပှၤကညီလၢ တၢ်ပိာ်မုၣ်တဂၤလၢ အဲၣ်ဒိးတဲဒ်အံၤနီၤ, တမ့ၢ်လၢယတဲလၢတၢ်ပိာ်မုၣ်တဂၤန့ၣ် အလဲၤမၤဝဲဒၣ်သုးခိၣ်နဒါ အဝဲဒၣ်ဟုအတၢ်ဂီၤတမ့ၢ်ဘၣ်. ဘၣ်ဆၣ်သနာ်က့ဒီး ဘၣ်ဃးဒီး ဘၣ်ဆၣ်သနာ်က့ဒီး ခီဖျိလၢတၢ်ဂ့ၢ်န့ၣ် တိုက်ဆိုင်အဃိသတးန့ၣ် ယကဘၣ်တဲ, ယကဘၣ်တဲ, ဘၣ်မနုၤအဃိသတးလဲၣ်, တၢ်ဂ့ၢ်ဝဲအံၤန့ၣ် အဝဲရ့ဒိၣ်ဝဲဒၣ်လၢပဝဲပပှၤကညီဖိလၢအိၣ်လၢထံလီၢ်ကီၢ်ပူၤ လၢအမၤစၢၤဝဲဒၣ် ကီၢ်သူလ့ၤ army သ့ၣ်တဖၣ်န့ၣ် ကဘၣ်ပလီၢ်သး ဘၣ်ဃးဒီးလၢအိၣ်ဒီးတၢ်ဂီၤခိၣ်သ့ၣ်တဖၣ်မ့ၢ်ဂ့ၤ, တၢ်ဂီၤခိၣ်တအိၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ကဘၣ်သ့ပလီၢ်သးလၢ အဝဲဒၣ် ဘိကၠီနံၤအဖိခွါဒိၣ်စိ, ဖးဃဲ, ဖးထီ, ဖးထီလၢအမါလၢအမံၤဝဲဒၣ်ဆံၣ်ထူ သ့ၣ်တဖၣ်, ဒီး BGF, NCA အပှၤစှၤဒံစှၤဂၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်နီၤ, အခဲခဲအံၤန့ၣ် အဝဲသ့ၣ်ဟးလူၤဃု Guys, go inside, close the door. Andy, I'm live. Can you close the door? အဃိသတးန့ၣ်နီၤ ပှၤတဒူၣ်ဝဲန့ၣ်န့ၣ် ခဲခဲအံၤန့ၣ် အဝဲဟးလူၤဃုမၤဟးဂီၤဝဲဒၣ် ပှၤကညီလၢဆီၣ်ထွဲ KTLA ပှၤကညီလၢဆီၣ်ထွဲဒၣ် အဝဲဒၣ်ဟၢ ကီၢ်သူလ့ၤ army သ့ၣ်တဖၣ်အတၢ်ဂီၤတၢ်ဖီၣ်အတၢ်လဲၤတၢ်က့ၤ ဟးပံးဝဲအကျဲမၤ တံာ်တာ်ဝဲကဲကဲန့ၣ်နီၤ. ခဲခဲအံၤန့ၣ် ကၠီ ပှၤကညီလၢအမၤတၢ်သ့ၣ်တဖၣ်န့ၣ် ဒိၣ်စိ မၤသကိးတၢ်ဝဲဒၣ်လၢဖါဃဲၤသ့ၣ် မီၤဆံၣ်သူၤအဖိခွါသ့ၣ် မိၢ်မံသ့ၣ် ဖးထီသ့ၣ်တဖၣ်န့ၣ် မၤသကိးဝဲဒၣ်တၢ်မ့ၢ်ဝံၤန့ၣ် ဟးမၤတဲာ်ဝဲဒၣ် KTLA အကျဲ ဟးမၤဟးဂီၤဒၣ် KTLA အဝဲဒၣ် ပှၤကညီလၢထီၣ်ပာ်ဝဲဒၣ် KTLA အတၢ်ဂီၤတၢ်ဖီၣ် ဒီး ဟးလူၤဃု ဟးလူၤတဲဒၣ်လၢပှၤတဒူၣ်န့ၣ် ပှၤတဂၤန့ၣ် အကဲကဲရံၤ ပှၤတဂၤဟးဆါအီၣ်ပှၤညီ ပှၤတဂၤန့ၣ် ဟးမၤန့ၢ်ပှၤတၢ်ဂီၤ ပှၤတဂၤန့ၣ် လဲၤဟံးပှၤတၢ်ဂီၤအဃိသတးန့ၣ် ဒ်န့ၣ် တုၤဒၣ်လဲာ်လၢ အမၢလီၤဝဲဒၣ် ဖးထီအမါလၢအမံၤမ့ၢ်ဝဲဒၣ်ဆံၣ်သူ အဝဲဒၣ် တၢ်မုၣ်ဂၤန့ၣ် အမံၤလၢဆံၣ်ထူ တၢ်မုၣ်တဂၤ ယကပျးသုအဂီၤနီၤ. တၢ်ပိာ်မုၣ်တဂၤအံၤ တၢ်ပိာ်မုၣ်တဂၤန့ၣ် ခီဖျိလၢဝဲကဲဝဲဒၣ်ပှၤယိၤကီၢ် အဝဲနုာ်လီၤဝဲဒၣ်လၢပၢၤကီၢ် ယိၤကီၢ်ပၢၤကီၢ်သ့ၣ်န့ၣ် ယိၤပလံးလၢအဒိၣ်ကတၢၢ်နာ်က့န့ၣ် အဃိသတးန့ၣ် အန့ၣ် အဃိသတးန့ၣ် အဝဲဒၣ် ဖးထီ လၢ ဖးထီန့ၣ်အိၣ်ဘဲကျိးလီၤလၢညါခါ ယဆိကမိၣ်န့ၣ် သုကထံၣ်ဘၣ်ဒၣ်ခီယုာ် တၢ်ပိာ်မုၣ်အဝဲသူဝဲဒၣ် ဖးထီအမါ ဒ်သိးဒိၣ်စိသ့ၣ်ရ့လိာ်သးလၢတၢ်ပိာ်မုၣ်တဂၤအံၤ ဘၣ်ဒ်န့ၣ် ဒ်သိးဒီးလၢကမၤဟးဂီၤဒၣ်လၢပှၤကညီလၢထီၣ်ပာ်ဝဲဒၣ် KTLA ဒီးမၤဟးဂီၤဒၣ်ပှၤကညီလၢတၢ်ဂီၤအိၣ်လၢ KTLA အပူၤ ဒ်သိးဒီးလၢလဲၤတက့သ့တက့ လဲၤတသ့က့ၤတသ့ဘၣ်န့ၣ်နီၤ အဝဲသ့ၣ်ဟးမၤဟးဂီၤဝဲ ဒီးတၢ်ပိာ်မုၣ်တဂၤအံၤန့ၣ် အတၢ်ဂီၤလၢဃၣ်ဃၢၤအိၣ်လီၤ. အအံၤ တၢ်ပိာ်မုၣ်တဂၤဝဲအံၤ တၢ်ပိာ်မုၣ်တဂၤဝဲအံၤနီၤ အဝဲန့ၣ်တမ့ၢ်အဝၤဘၣ် တၢ်ဂၤဒုးအဝဲဒိတၢ်ဂီၤလီၤညီဃၣ်ဃၢၤတဂၤလီၤ တၢ်ပိာ်မုၣ်တဂၤတိၢ်နီၣ်ဂၤ မ့ၢ်ဝံၤန့ၣ် အအံၤ အတၢ်ဂီၤအိၣ်ဒီဒူၣ်ညါလၢ Facebook ပူၤန့ၣ် အဝဲသ့ၣ်ပီလိာ်သးလၢ မီၤဆံၣ်သူၤ အံၤ တၢ်ပိာ်မုၣ်တဂၤအံၤ ခီဖျိလၢအဝဲနုာ်လီၤလၢယိၤပၢၤကီၢ်ပူၤန့ၣ် ယိၤသုးဒိၣ်အထီန့ၢ်အဃိသတးန့ၣ် အဝဲသ့ၣ်န့ၣ် ခဲခဲအံၤန့ၣ် ဘၣ်ဃးဒီးလၢ ပှၤအမဲရကၤမၤစၢၤ KTLA န့ၣ် အဝဲသ့ၣ်ပူပီလိာ်သးလၢ NCA အဝဲသ့ၣ်ပူပီလိာ်သးလၢ BGF အဝဲသ့ၣ်ပူပီလိာ်သးလၢ ဒိၣ်စိသ့ၣ်တဖၣ်န့ၣ် မၤဟးဂီၤဝဲဒၣ် ပှၤတၢ်ဂီၤတၢ်ဖီၣ် တနီၤနီၤပှၤကညီအံၤ ပှၤကညီတနီၤနီၤန့ၣ် အဝဲဒၣ်တၢ်မုၣ်တဂၤမံၤလၢဆံၣ်ထူ ဘၣ်ဆၣ်သနာ်က့အမံၤလၢယိၤကျိာ်အိၣ်လီၤ. အဝဲအိၣ်ဝဲဒၣ်လၢအီၤန့ၣ် အဝဲအိၣ်ဒၣ်လၢ ကါမနါ ကါမနါမဲတၢ် အိၣ်ဒၣ်လၢကါမနါမဲတၢ် အဃိသတးန့ၣ် ခဲခဲအိၣ်ဘူၣ်အိၣ်ဝဲဒၣ်ဘူၣ်တဘူၣ်ဒီး ဒုးသ့ၣ်ညါခီဖျိလၢအဝဲကူၣ်အတၢ်ဂီၤတၢ်ဖီၣ် ပှၤသ့ၣ်ညါဝဲအိၣ်က့ၤအဃိသတးန့ၣ် ခဲခဲန့ၣ် ဘၣ်သ့ၣ်န့ၣ် အကလဲၤအိၣ်လၢဒိၣ်စိ ဘိကၠီနံၤ အဖိခွါဟံၣ်သ့သ့ မ့တမ့ၢ်ဟီန့ၣ် အဝဲကအိၣ်လၢမဲတၢ်လီၤ. ဘၣ်ဆၣ်သနာ်က့လီၤ ယအဲၣ်ဒိးဟ့ၣ်အီၤ တၢ်ကဟၢ message တခါမး နကမၤဟးဂီၤဝဲတၢ်ဂီၤထဲလဲၣ်ထဲလဲၣ်နာ်က့ မၤခီ တအီၣ်မံၤဘၣ်. ဘၣ်မနုၤအဃိသတးလဲၣ် ပှၤကညီတဂၤလၢသုဟးမၤဟးဂီၤ အတၢ်ဂီၤတၢ်ဖီၣ်န့ၣ် အတၢ်ဂီၤန့ၣ် အိၣ်ဝဲနံၣ် 20 ဆူဖီခိၣ်လံ. ဒီးခံခါတခါခီဒုန့ၣ် အဝဲဒၣ် ခံခါတခါခီဒုန့ၣ် နသုမၤတၢ်န့ၣ်နာ်က့န့ၣ် တမ့ၢ်လၢသုမၤလၢပှၤတၢ်ကမၣ်အိၣ်ဘၣ်. သုမၤတၢ်ခီဒုန့ၣ် လၢသုကဟးဃု လၢပှၤဟးမၤစၢၤဝဲဒၣ်ပှၤပူထီၣ်ပူလီၤတၢ် ဒ်သိးဒီးလၢသုမၤသုးခိၣ်ကျၢၢ်နဒါလီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် ကၠီတဂၤလၢအဝဲသ့ၣ်မၤဝဲဒၣ်န့ၣ် ကၠီတဂၤလၢအဝဲသ့ၣ်မၤဝဲ ဒီးဒီပုၢ်ဝဲၢ်စှၤဒံစှၤဂၤလၢအဝဲသ့ၣ်ဟးမၤဟးဂီၤဝဲဒၣ်အတၢ်ဂီၤသ့ၣ်တဖၣ်န့ၣ် အါတက့ၢ်လၢအဝဲသ့ၣ်သ့ၣ်ညါဝဲဒၣ်လၢပှၤတဂၤန့ၣ် အမၤန့ၢ် ဆီၣ်ထွဲ KTLA ပှၤတဂၤန့ၣ် ဆီၣ်ထွဲကီၢ်သူလ့ၤအဃိသတးန့ၣ် အဝဲသ့ၣ်ဟးမၤဝဲ အဝဲသ့ၣ်ဟးမၤဝဲ အဃိန့ၣ် ဆံၣ်ထူ ပှၤကညီလၢနမၤတဒူၣ်အံၤ မ့ၢ်န့ၢ်ဘၣ်ဖုးသၢပျၢၤ နတၢ်ဖံးတၢ်မၤ မ့ၢ်အီၣ်မံၤဘၣ်ဖုးသၢပျၢၤန့ၣ် နပၢ်နာ်က့ ကဲပှၤဟးမၤန့ၢ်ပှၤတၢ်ဂီၤခိၣ်လၢအလံၣ်အလီအကဘျံးကဘျၣ်က့လီၤ. အဃိန့ၣ် နပၢ်န့ၣ်မၤန့ၢ်ဝဲဒၣ်ပှၤဘဲကျိး ပှၤကညီဖိလၢဟဲလၢကီၢ်ပယီၤအတၢ်ဂီၤ လၢအလံၣ်အလီသ့ၣ်တဖၣ်န့ၣ် ပှဲၤဂၤလဲၣ်န့ၣ် အမံၤအိၣ်လၢယအိၣ်ကိးဂၤဒဲးလီၤ. အဃိန့ၣ် တချုးနတၢ်ဖံးတၢ်မၤဝဲအံၤ နမ့ၢ်ကဲပှၤကညီတဂၤသၢပျၢၤန့ၣ် နပတုာ်အီၤမ့ၢ်သ့သ့, မ့ၢ်ပတုာ်အီၤမ့ၢ်တသ့ဘၣ်ခီဒုဒီး ပှၤကညီလၢကဘၣ်လဲၤအိၣ်လၢထီၣ်ပူၤန့ၣ်မး အဆိကတၢၢ်န့ၣ်နပၢ်လီၤ. ဘၣ်မနုၤအဃိသတးလဲၣ်, နပၢ်န့ၣ်လီၤ. မၤဟးဂီၤယိၤတၢ်သိၣ်တၢ်သီလၢလၢ မၤထီၣ်န့ၢ်ဝဲဒၣ် ပှၤကီၢ်ပယီၤဖိအတၢ်ဂီၤလၢယိၤကီၢ်ပူၤ, ဟးပှ့ၤန့ၢ်က့ၤဝဲဒၣ် ပှၤယိၤကီၢ်လၢအသံသ့ၣ်တဖၣ်န့ၣ် တတီၢ်တဖျါထီၣ်ဘၣ်. ပှၤယိၤကီၢ်လၢအသံသ့ၣ်တဖၣ်န့ၣ် အတၢ်ဂီၤတၢ်ဖီၣ်အိၣ်သ့ၣ်န့ၣ် နပၢ်ဟးထိအညီလၢကျိၣ်လၢစ့, ပှၤဟဲထိအီၤလၢကျိၣ်လၢစ့က့ၤ. အဃိသတးန့ၣ် ပှၤကညီလၢလၢနဟးတီၢ်တၢ်သ့ၣ်တဖၣ်အံၤန့ၣ် တချုးလၢလၢ လဲၤအိၣ်လၢထီၣ်ပူၤဘၣ်န့ၣ် မ့ၢ်ဆံၣ်သူ, နပၢ်န့ၣ်ကဘၣ်လဲၤအိၣ်ဆိကတၢၢ်လီၤ. အပၢ်န့ၣ်ဘၣ်တၢ်ကိးအမံၤလၢလၢ အဝဲဒၣ် ပုၢ်သွ့, အပၢ်န့ၣ်ဘၣ်တၢ်ကိးအမံၤလၢပုၢ်သွ့, ဖါတံၢ်ပုၢ်သွ့, နဖိမုၣ်တၢ်ဖံးတၢ်မၤလၢ ပူပီလိာ်သးလၢ BGF, ပူပီလိာ်သးလၢ NCA, ပာ်လိာ်သးလၢအိၣ်ဒီးယိၤကီၢ်တၢ်ဂီၤခိၣ်, ပာ်လိာ်သးလၢအိၣ်ဒီးပှၤကညီတၢ်ဂီၤခိၣ်, အဃိသတးန့ၣ်ဒီး ကမၤဟးဂီၤက့ၤဝဲဒၣ်ပှၤကညီကဒဲကဒဲ အတၢ်ဂီၤတၢ်ဖီၣ်, ကမၤဟးဂီၤက့ၤဝဲဒၣ်ပှၤကညီကဒဲကဒဲ အတၢ်အိၣ်တၢ်စူၤအလီၢ် တၢ်ဖံးတၢ်မၤအလီၢ်န့ၣ်မး, နမ့ၢ်ဘှီအီၤဒီးဘှီ, နမ့ၢ်တဘှီဘၣ်ခီဒုန့ၣ် နဂ့ၢ်နကျိၤနာ်က့ ကဘၣ်ဟဲလီၤက့ၤလၢလၢ ชอบสารเนาะ ชอบสาร တၢ်ကစီၣ်အပူၤ, နဂ့ၢ်နကျိၤနာ်က့ ကဘၣ်ဟဲလီၤဒၣ် ชอบเกาะ အတၢ်ဟး တၢ်ကစီၣ်လၢအသန့လၢအဒိၣ်အထီက့ၤလီၤ. ဘၣ်မနုၤအဃိသတးလဲၣ်, နမၤလံၣ်မၤလီန့ၢ်ပှၤတၢ်ဂီၤ, နမၤ နဟးဟံးန့ၢ်ပှၤကညီလၢအသံဝံၤန့ၣ် နဟးပၢန့ၢ်ပှၤကီၢ်ပယီၤဖိတဂၤ, နမၤန့ၢ်အီၤတၢ်ဂီၤဝါ, နအီၣ်ကျိၣ်အီၣ်စ့လၢတတီတလိၤဘၣ်. အဃိသတးန့ၣ်ဒီး နဖိမုၣ်တၢ်ဖံးတၢ်မၤလၢ ပီလိာ်သးလၢ NCA, ပီလိာ်သးလၢ BGF, ပီလိာ်သးလၢဒိၣ်စိ, ပီလိာ်သးလၢမီၤဆံၣ်သူၤအဖိခွါသ့ၣ်တဖၣ်န့ၣ် နပတုာ်မ့ၢ်တသ့ဘၣ်ခီဒုန့ၣ် နကစၢ်န့ၣ် လဲၤအိၣ်က့ၤလၢထီဘိနံၣ် 20 န့ၣ်ဝံၤလီၤ. ခဲခဲအံၤန့ၣ် ဒိၣ်စိနာ်က့ န့ၢ်တၢ်ဂီၤဝါအနံၣ် 20 တအိၣ်ဒံးဘၣ်. ဒိၣ်စိနာ်က့ အလဲၤပှ့ၤပှၤညီ အလဲၤပှ့ၤပှၤတၢ်ဂီၤဝါလီၤ. ဒိၣ်စိန့ၣ် အလဲၤပှ့ၤပှၤတၢ်ဂီၤဝါလီၤ. တၢ်ဂီၤဝါန့ၣ် အလဲၤပှ့ၤဖဲလဲၣ်န့ၣ် ယဒိးန့ၢ်ဘၣ်သဝီအမံၤလီၤတံၢ်လီၤဆဲးလံ. အသဝီသးပှၢ်မံၤန့ၣ် တဒိးန့ၢ်ဘၣ်ဒံးဘၣ်. ဒီးအလဲၤပှ့ၤမတၤတဂၤအမံၤလဲၣ်, အဟံၣ်နီၣ်ဂံၢ်အလီၢ်လံၤကဲလဲၣ်, အသီကဲလဲၣ်, ဒီးအမံၤလၢလၢ နါစကူပူၤန့ၣ် ကဲလဲၣ်န့ၣ် ပကဘၣ်ဃုသ့ၣ်ညါဝံၤန့ၣ် ပကဘၣ်ဖီၣ်ထီၣ် ဘၣ်မနုၤအဃိသတးလဲၣ်, သုလဲၤမၤဟးဂီၤယိၤကီၢ်တၢ်သိၣ်တၢ်သီ, ယိၤကီၢ်န့ၣ်အိၣ်ဒီးတၢ်သိၣ်တၢ်သီ, သုလဲၤမၤဒ်န့ၣ်အဃိသတးန့ၣ် သုပာ်ကဲဝဲဒၣ်ယိၤကီၢ်န့ၣ်, ကဲဒၣ်ယိၤကီၢ်တဘ့ၣ်လၢလၢ အဝဲဒၣ် တၢ်သိၣ်တၢ်သီတဃံးဘၣ်, ကဲဒၣ်ကီၢ်တဘ့ၣ်လၢလၢ အဝဲ ပကတဲလဲၣ် ကဲဒၣ်ကီၢ်တဘ့ၣ်လၢလၢ ပှၤတပိာ်ထွဲဘၣ်, ပှၤန့ၢ်ယိၤတၢ်ဂီၤနာ်က့ညီ, ပှၤန့ၢ်မတၤနာ်က့ညီ, သုဆိကမိၣ်ဆံးယိၤကီၢ်, သုမၤဟးဂီၤယိၤကီၢ်အဃိသတးန့ၣ် ဒ်သိးဒီးသုမၤမတၤဒုလဲၣ်တဲသု, သုမၤသုးခိၣ်ကျၢၢ်နၢၤဒါလၢကျဲမနုၤတဘိလဲၣ်, ဂုာ်ကျဲးစၢးမၤ, ဂုာ်ကျဲးစၢးမၤ ကွၢ်စၢ်, သုးခိၣ်ကျၢၢ်နၢၤဒါန့ၣ် အအံၤ တၢ်ပိာ်မုၣ်တဂၤဝဲအံၤနီၤ, တၢ်ပိာ်မုၣ်တဂၤဝဲအံၤ, အအံၤဟီဒ်န့ၣ် အဝၤလၢပကိးလၢဖးထီန့ၣ် ရ့လိာ်သးလၢဒိၣ်စိ, ရ့လိာ်သးလၢအဝဲဒၣ် မီၤဆံၣ်သူၤအဖိခွါ, ရ့လိာ်သးလၢဖးဃဲၤ, မိၢ်မ့ၢ်သ့ၣ်တဒူၣ်န့ၣ်, အဃိသတးန့ၣ် ဂုာ်ကျဲးစၢးမၤဟးဂီၤဝဲဒၣ် KTLA, ပှၤကညီလၢဆီၣ်ထွဲ KTLA လၢယိၤကီၢ်သ့ၣ်တဖၣ်အတၢ်ဂီၤတၢ်ဖီၣ်, ပှၤကညီလၢဆီၣ်ထွဲ KTLA လၢတၢ်ဂီၤတၢ်ဖီၣ်တအိၣ်ဘၣ်သ့ၣ်တဖၣ်န့ၣ် လဲၤတဲဒၣ်လၢယိၤ, လၢပှၤရၤန့ၣ် တၢ်ဂီၤတၢ်ဖီၣ်တအိၣ်ဘၣ်, ပှၤတဂၤန့ၣ် အဝဲဒၣ်အလဲၤဖဲအံၤက့ၤဖဲအံၤ လဲၤတဲန့ၣ်ယိၤန့ၣ် ဟးအိၣ်ခိးလီၤန့ၣ် ယိၤဟးဟးဖီၣ်ဘၣ်ညီ, ကဲကဲန့ၣ်, အဃိန့ၣ် ခဲခဲအံၤန့ၣ် တမ့ၢ်လၢလၢ ပအိၣ်လၢထံလီၢ်ကီၢ်ပူၤ ပကဲ KTLA လီၤ ပဟးမၤသံပှၤဘၣ်, ပကဲ KTLA ကမျၢၢ်ဒၣ်လဲာ်န့ၣ် ပဘၣ်အိၣ်လၢတၢ်ပလီၢ်ပဒီပသးအပူၤ, နသုက့ၤဆိကမိၣ်ကဒါဝဲမ့ၢ်ထံ, တၢ်န့ၣ်အဘၣ်, ပှၤကညီကဒဲကဒဲဘၣ်ကူၣ်လိာ်သး ကၠီတဂၤလၢအဝဲသ့ၣ်ဟးလူၤဃုမၤသံဝဲမ့ၢ်ဂ့ၤ, ကၠီတဂၤလၢကူၣ်သံဝဲဒၣ်မ့ၢ်ဂ့ၤနီၤ, အဝဲဒၣ်ဒိၣ်စိ, ဒိၣ်စိသ့ၣ်အတၢ်ဖံးတၢ်မၤတဒူၣ်န့ၣ် သုမ့ၢ်အီၤမံၤန့ၣ် မၤပျးမီၤဒိၣ်စိ, နဲနၤမးန့ၣ် နလဲၤပှ့ၤပှၤတၢ်ဂီၤခိၣ်လီၤ. နၤမးနလဲၤပှ့ၤပှၤတၢ်ဂီၤခိၣ်လီၤ. ကဲသိးဒီးလၢသုကွဲးလီၤလၢသုးခိၣ်ကျၢၢ်နၢၤဒါန့ၣ် အမံၤလၢညါခါန့ၣ်ဒ်အံၤ, အဝဲဒၣ်လဲၤပှ့ၤပှၤတဂၤအံၤ အဟံၣ်လ့စးယဲအံၤ ပဟးကွဲးဘၣ်ကိၢ်တဂ့ၤ. ကဟဲလီၤပၠးနီၢ်ဆိလၢ ဆီၣ်စးဆီၣ်ကၢ် ဆီၣ်စဲးအပူၤ လၢတၢ်ကစီၣ်သန့ဖးဒိၣ်အပူၤဒံး အိၣ်ခိးကွၢ်, နဟူ, အိၣ်ခိးကွၢ်ပၠးသုမံၤသုသၣ်န့ၣ်, ဝံၤန့ၣ် သုမံၤသုသၣ်လၢယိၤကီၢ်န့ၣ် သုမၤကၤအီၣ်မူကျိၤဝဲၤကွာ်, သုမၤကၤအီၣ်ဝဲဒၣ်ဟ သုမၤကၤအီၣ်မူကျိၤဝဲၤကွာ်, သုမၤကၤအီၣ်ပိာ်မုၣ်ပိာ်မၢၤ, သုမၤကၤအီၣ်ဝဲဒၣ်ဟ casino လၢ သုဟးလံၣ်အီၣ်ဝဲကျိၣ်ဝဲစ့လၢထံချၢကီၢ်ချၢလၢတယါတဝ့ၤဘၣ်. အန့ၣ် နသု KNU ညံဝဲဒၣ် ညံကန့ၢ်ဧါ. ပၣ်လၢသုးခိၣ်ကျၢၢ်ဖိခွါဒီတဂၤညါ, နကလဲၤညံဖဲလဲၣ်, နကလဲၤညံဖဲလဲၣ်. ဝံၤန့ၣ် နသုဟးမၤကၤအီၣ်တၢ်န့ၣ် ကဘၣ်ပၣ်လၢယိၤမုၣ်ကအိၣ်, ကဘၣ်ပာ်လၢတရူးမုၣ်လၢအအိၣ်လၢ CDC လၢတရူးကီၢ်ကအိၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နသု KNU ခိၣ်နၢ်မ့ၢ်တဲဝဲသၢပျၢၤလၢ တၢ်ဂ့ၢ်ဝဲတဘၣ်ဆဲးလၢယၤဘၣ်. တၢ်ဂ့ၢ်ဝဲအံၤန့ၣ် ယကထီဒါဒူဒူ, ကၠီၤမ့လိတဲဝဲဒၣ်ဝံၤလံ, KNU ညဲဝဲဖဲကညံ KNU ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဝဲအံၤလီၤန့ၣ် မ့ၢ် online မ့ၢ်ကၠီၤမ့လိတဲဝဲဝံၤလံ ရှင်းရှင်းလီၤ. ခဲခဲဟီဒ်န့ၣ် သုပူပီသးလၢ BGF လီၤ သုကမၤဟးဂီၤ KTLA တၢ်ဂီၤတၢ်ဖီၣ်တုၤဒၣ်လဲာ်လၢ BGF န့ၣ် လဲၤလၢ မဲၢ်စီးဝ့ၢ်ပူၤ လဲၤတီၣ်ထီၣ်ဝဲဒၣ် သုးခိၣ်ကျၢၢ်နဒါ ဘၣ်ဃးဒီးသုးခိၣ်ကျၢၢ်နဒါတၢ်ဂီၤတၢ်ဖီၣ်သ့ၣ်တဖၣ် BGF ပှၤကညီလၢမၤသကိးတၢ်လၢ NCA ပှၤကညီလၢမၤ NCA ဟး ဒိးသန့ၤသးလၢပှၤကညီလၢအိၣ်လၢယိၤကီၢ်လၢအမ့ၢ်မ့ၢ်ဒၣ်ဒ်သိးဒီးပှၤကညီဒ်သိးဆံၣ်ထူတနီၤသ့ၣ်တဖၣ်အံၤ လဲၤတီၣ်တၢ်သုးခိၣ်ကျၢၢ်နဒါအတၢ်ဂ့ၢ်တၢ်ကျိၤ ဘၣ်ဆၣ်သနာ်က့န့ၣ် ယကတဲသု တၢ်ဂ့ၢ်တၢ်ကျိၤလၢသုတီၣ်ထီၣ်ဝဲန့ၣ် သုတီၣ်ထီၣ်လၢသးပှၢ်တဂၤ ဝ့ၢ်တဖျၢၣ် တၢ်ဂ့ၢ်လီၤ. မ့မ့ၢ်တၢ်ဂ့ၢ်ဝဲအံၤ မ့ၢ်ထီၣ်တုၤလၢဘီကီး မ့ၢ်ထီၣ်တုၤလၢပၢၤကီၢ် မ့ၢ်ထီၣ်တုၤလၢ ခိးလၢအထီကတၢၢ်န့ၣ် တၢ်ဂ့ၢ်ဝဲအံၤဘၣ်ဃးဒီးလၢ ပှၤယိၤကီၢ်ဖိတဂၤလဲၤမၤသံပှၤကီၢ်ပယီၤဖိ ဒ်အံၤဒ်နုၤ ပှၤတဂၤဝဲန့ၣ် ကဲဒၣ်သုးခိၣ်ကျၢၢ်ဒ်အံၤဒ်နုၤ ကဘၣ်ဟဲလီၤဒၣ်လၢတၢ်ကစီၣ်သန့ဖးဒိၣ်လံ. တဟဲလီၤလၢတၢ်ကစီၣ်သန့ဖးဒိၣ်ဘၣ် ဘၣ်မနုၤအဃိသတးလဲၣ် ပှၤတဟံးန့ၢ်သု case seriously ဘၣ်အဃိသတးန့ၣ် ဘၣ်ဃးဒီးလၢလံာ်လၢ သုတီၣ်ထီၣ်လၢ social media ပူၤ ဘၣ်ဃးဒီးသုးခိၣ်ကျၢၢ်နဒါအတၢ်ဂ့ၢ်တၢ်ကျိၤဝဲန့ၣ် ကဲသိးဒီးလၢယတဲဘၣ်တၢ်လၢ ပၢၤကီၢ်အခိၣ်တဂၤန့ၣ် အတဲဝဲဒၣ်လၢ တၢ်ဂ့ၢ်ဝဲအံၤန့ၣ် ဝ့ၢ်တဖျၢၣ် သဝီတဖျၢၣ် သဝီသးပှၢ်တဂၤအတၢ်မၤ ဒီးပှၤတဒူၣ်တထၢအတၢ်မၤလီၤ. တမ့ၢ်ကီၢ်ဒီတဘ့ၣ်အတၢ်မၤဘၣ်. သုဆိကမိၣ်ဒီးသုအမံၤလဲၣ်လိသး သုဆိကမိၣ်ဒီးသုကအီၣ်မ့ၤလဲလိာ်သး, သုတအီၣ်မ့ၤဘၣ်အယ့ၢ်ပူၤန့ၣ် နသုတၢ်ဂီၤဝါကလီၤတဲာ်ပှဲၤဂၤလံ. ဒိၣ်စိန့ၣ် အန့ၢ်တၢ်ဂီၤဖဲလၢ 2005, 2005 ခဲကဲန့ၣ် 2000 စၢ်လဲၣ်, 2024, န့ၢ်တၢ်ဂီၤနံၣ် 10 မး 16 နံၣ် န့ၢ်တၢ်ဂီၤနံၣ် 20 မးတပှဲၤဒံး, န့ၢ်တၢ်ဂီၤနံၣ် 20 တပှဲၤဒံးဘၣ်အဃိသတးန့ၣ် လၢနဂီၢ်န့ၣ်တညီဘၣ်ဒိၣ်စိ, နအိၣ်ခိးကွၢ်ပၠး ယတဲနၤ, နကဘၣ်တၢ်ဂီၤန့ၣ် နလဲၤမၤပှၤအမံၤ, နလဲၤမၤလၢပှၤအလီၢ်, ပှၤဆါန့ၢ်နၤ, ဖဲနသုကတဲ, တဲသု ဖဲနသုကတဲ, ဆံၣ်ထူတဂၤန့ၣ်နာ်က့နီၤ, နပၢ်ပူသွ့န့ၣ် ဟးမၤလံၣ်မၤလီန့ၢ်ပှၤကီၢ်ပယီၤဖိအတၢ်ဂီၤ, ခီဖျိလၢနပၢ်န့ၣ်ကဲပှၤယိၤကီၢ်အဃိန့ၣ်, တချုးလၢ အဝဲဒၣ် ပှၤ KTLA ဖိ အတၢ်ဂီၤတၢ်ဖီၣ်ဟးဂီၤ, အတၢ်အိၣ်မူဟးဂီၤဒံးဘၣ်န့ၣ် ကဟးဂီၤဆိလၢနပၢ်, နပၢ်ကဘၣ်လဲၤအိၣ်ထီၣ်ပူၤပှဲၤနံၣ်လဲၣ် နအိၣ်ခိးကွၢ်ပၠး နအိၣ်ခိးကွၢ်ပၠး, အအံၤယကဖးပၠးသု လံာ်လၢဘၣ်ဃးဒီးဝဲဒၣ်လၢ ဘၣ်တၢ်တီၣ်ထီၣ်အီၤတဘ့ၣ်န့ၣ်နီၤ. အကဲဒၣ်လံာ်တဘ့ၣ်ဝဲအံၤန့ၣ်, လံာ်တဘ့ၣ်ဝဲအံၤန့ၣ်နီၤ လၢဘၣ်တၢ်ထုးထီၣ်လၢယိၤကျိာ် ယဲၢ်ကီးလဝါကျိာ်ယဲၢ်န့ၣ်, ကဲဒၣ်သဝီတဖျၢၣ်, သးပှၢ်တဂၤ, ဒီးပှၤကညီလၢဟဲမၢအီၤသ့ၣ်တဖၣ်န့ၣ် လံာ်လီၤ. တမ့ၢ်ယိၤကီၢ်ဒီတဘ့ၣ်ဝဲခံန့ၢ်ဝဲအရ့အလံာ်တမ့ၢ်ဘၣ်. လၢတၢ်န့ၣ်အဃိန့ၣ် ပၢၤကီၢ်န့ၣ်တဲဒၣ် မ့မ့ၢ်လၢခိၣ်နၢ်တဂၤပှၤကမၤအီၤထဲထဲအံၤ လဲၤကမၤကမၣ်တၢ်လၢကီၢ်ပယီၤသၢပျၢၤန့ၣ် ကဘၣ်ဟဲလီၤလၢ ช่อง 3 ช่อง 9 ช่อง 7 အဝဲဒၣ် အသဒ့ပူၤမး တဲဝဲဒၣ်. မ့မ့ၢ်တၢ်တဒူၣ်အံၤန့ၣ်ဒုး တဖျါထီၣ်ဘၣ်န့ၣ် ပတဲလၢအမ့ၢ်အတီတသ့ဘၣ်, ပတဲလၢပှၤတဒူၣ်ပှၤတထၢတၢ်ဖံးတၢ်မၤလီၢ်န့ၣ် ပတဲသ့လီၤ. အဃိန့ၣ် သုဖျဲးဖဲဖျဲး ကဲသိးလၢသု အဝဲဒၣ်သုတၢ်ကူၣ်တၢ်ဖးအိၣ်တစဲးတမှဲၤန့ၣ်မး ပှၤကညီလၢအဲၣ်ဘၣ်သုးခိၣ်ကျၢၢ်နဒါမ့ၢ်ဂ့ၤ, ယိၤကီၢ်, ယိၤပှၤကညီဖိအိၣ်လၢယိၤကီၢ်ပူၤတီတီမ့ၢ်ဂ့ၤ လၢသ့ၣ်ညါဝဲဒၣ် အဝဲဒၣ်ယိၤကီၢ်ခိၣ်ဂီၤအဂ့ၢ်အကျိၤန့ၣ် အါန့ၢ်နသုအိၣ်ဒီးဒူၣ်, နသု KNU ခိၣ်နၢ်တဒူၣ်န့ၣ်မးန့ၣ် ဟးပှ့ၤန့ၢ်လဲၤလဲၤလီၤ. ဟးထိဝဲညီလၢကျိၣ်လၢစ့လဲလဲလီၤ. ကွၢ်ကၠီၤလါထီၣ် ပယီၤဟဲထီၣ်300 ကိးခီခးပယီၤတမ့ၢ်, ကၠီၤလါထီၣ်ဟးက့ၤလဲၣ်ဟု, အဝဲဒၣ် သဝီဖျၢၣ်န့ၣ်အကိးဝဲကဲလဲၣ်, သဝီဖျၢၣ်န့ၣ်အကိးဒၣ်လၢ သဝီ သဝီဖျၢၣ်န့ၣ်အကိးယဲလဲၣ်, ပှၤဟဲကွၢ်တၢ်ဖဲအံၤမ့ၢ်အိၣ်တဂၤန့ၣ် ကွဲးလီၤန့ၢ်အဒံၣ်, ယတဲဝံသဝီလံသးပ့ၤနီၣ်, ဖီတီၣ် ဟးက့ၤထီၣ်အိၣ်လၢဖီ ဟးက့ၤထီၣ် လွဲလီၤစ့လၢဘၣ်ပူၤန့ၣ်, လၢပှၤကညီလၢကမၤန့ၢ်အီၤတၢ်ဂီၤတဂၤန့ၣ် လၢအကလီၢ်လၢအဆံ, ဝံၤလီၤဒုးခီဖျိလၢပသ့ၣ်ညါချုးလီၤပတဲလီၤလီၤဒုးန့ၣ် ခဲခဲအံၤန့ၣ် ဟံးန့ၢ်က့ၤအစ့ဒုးန့ၣ် က့ၤအိၣ်က့ၤလၢအဖိအမါလံ, မၤက့ၤတၢ်ဂီၤတဘူၣ်ဘၣ်, ကဲသုးဒီး ကဲသုးဒီးပယီၤဟဲထီၣ်န့ၣ် ဟးက့ၤဂုာ်မၤလၢယိၤတၢ်ဂီၤခိၣ် သးပှၢ်လၢကမၤန့ၢ်ဖးလၢထီၣ်တၢ်ဂီၤခိၣ်သ့ၣ်တဖၣ်နာ်က့, ပန့ၢ်ဘၣ်အမံၤအသါ, ပန့ၢ်ဘၣ်စ့ၢ်ကီး အဝဲဒၣ်အသဝီအမံၤခဲလၢာ်ကၠီပျီလံ, တကူးလါ, ခဲခဲဖးလၢထီၣ်က့ၤထီၣ်အိၣ်က့ၤလၢတကူးလါလံ, မၤက့ၤဝဲတဘူၣ်လၢၤဘၣ်, ခီဖျိလၢတၢ်ကစီၣ်လီၤ, ဒီး တၢ်ကစီၣ်မ့ၢ်တလီၤလၢၤဘၣ်, တၢ်ဂ့ၢ်တၢ်ကျိၤမ့ၢ်လီၤယၤကယီကယီ, သုကလဲၤမၤကဒါဒီးန့ၣ် ပကဒိးန့ၢ်ဘၣ်တၢ်ကစီၣ်ဒီးလီၤ. လၢတၢ်ဂ့ၢ်တခါန့ၣ် အဖီခိၣ်အီၤဒ်န့ၣ်နီၤ, ယအိၣ်ဒၣ်လၢ ယလံာ်တဘ့ၣ်, အကအိၣ်ဝဲဒၣ်လၢဖးလါထီၣ်အဂီၢ် အကအိၣ်ဒၣ်လၢလံာ်ယိၤ, လၢပကဟး post လီၤလၢယိၤကီၢ်ပူၤမ့ၢ်နီၤ, လၢကတဲဒၣ်အီ ပှၤတဂၤအံၤအမံၤဒ်အံၤ, အကလဲၤမၤယိၤကီၢ်တၢ်ဂီၤ, အကဲဝဲကီၢ်ပယီၤဖိ, အကလဲၤမၤလံၣ်မၤလီယိၤတၢ်ဂီၤခိၣ်, ပကကွဲးလၢယိၤကျိာ်အံၤန့ၣ်ဘျီ ပကဟးလၢ်လီၤမး. ဘၣ်မနုၤအဃိသတးလဲၣ်, တၢ်မၤကဲန့ၣ် သုမၤသ့ပမၤတသ့ဘၣ်, သုဆိကမိၣ်နဲပခိၣ်နူာ်န့ၣ် သဒီၣ်ခိၣ်နူာ်ယဲသိးသုန့ၣ်, နသုဆိကမိၣ်နဲပတၢ်ကရၢကရိန့ၣ် တၢ်ကရၢကရိလၢအီပီန့ၣ် တအီပီဘၣ်. ဝဲဒၣ်ပှၤပအဲၣ်တၢ်မ့ၢ်တၢ်တီတၢ်ဃူတၢ်ဖိးအဃိသတးန့ၣ် ပတမၤတၢ်ဒ်န့ၣ်ဘၣ်. ဒ်သိးသုမၤပမၤသ့. အဃိသတးန့ၣ် ဖးလါထီၣ်ခဲကဲအံၤ, အဝဲဒၣ် အမ့ၢ်ထါက့ၤထီၣ်ဆိဆိဘၣ်ခီဒုဒီး ဖိလ့ကဟံးအမါ, ဖိလ့ ကရီဟဲက့ၤထီၣ်, ကရီဟဲက့ၤထီၣ်န့ၣ် ကမၤဝဲတၢ်ဂီၤဝါ, ဒ်သိးဒီးလၢတၢ်ဒုးဆူၣ်ထီၣ်ခဲကဲအံၤ, ဖးလါထီၣ်န့ၣ် အသံတဘူၣ်ဘၣ် ကျိၣ်စ့အါထီၣ်လံအဃိသတးန့ၣ် အဝဲဒၣ်ဟဲက့ၤကရီမၤဝဲဒၣ်တၢ်ဂီၤဝါ, ဒီးလၢမၤတၢ်ဂီၤဝါအဖီခိၣ်န့ၣ်ဒီး ပသ့ၣ်ညါချုး, ပသ့ၣ်ညါချုးအဃိသတးန့ၣ် ခဲကဲအံၤ, အထုးထီၣ်က့ၤအစ့လၢာ်လံ, ဖးလါထီၣ်က့ၤအိၣ်လၢတကူးလါလံ, အက့ၤအိၣ်လၢအဖိအမါလံတတးဖိ, မ့ၢ်ကအိၣ်တတးဖိဟီဧါ ကအိၣ်ယံာ်ယံာ်ခီဧါဒုးပတသ့ၣ်ညါဘၣ်နီၤ. တၢ်သးခုကဲစၢ်မၤမ့ၢ်အါဟီ, သုတၢ်ဂီၤဝါကလီၤတဲာ်ပှဲၤဂၤလဲၣ်န့ၣ်ဒီး အိၣ်ခိးကွၢ်က့ၤ. ဒီးပှၤကညီလၢအိၣ်လၢယိၤကီၢ်သ့ၣ်တဖၣ်သ့ၣ်ဂ့ၤန့ၣ် သုမ့ၢ်မၤစၢၤ KTLA န့ၣ် မၤစၢၤလၢတၢ်ခူသူၣ်, အိၣ်ဝဲဒၣ်ဒီးဟု, အဝဲဒၣ် တရဲတခါ, တရံးဆၣ်အိၣ်တဒူၣ်ဒံး, အသးတဆးဘၣ်တဒူၣ်န့ၣ်, အဃိန့ၣ် ကမၤဟးဂီၤဘၣ်နသု, သုကဘၣ်ကီဘၣ်ခဲအဃိသတးန့ၣ် တၢ်တခါန့ၣ်ဟီဒ်န့ၣ် ပဝဲဒၣ်, အံၤဘၣ်ဃးဒီးလၢ အဝဲဒၣ် the citizenship of ဘိးမၠး, အဝဲဒၣ်သုးခိၣ်ကျၢၢ်နဒါန့ၣ် အဝဲဒၣ်အမံၤလၢညါခါအံၤဒ်အံၤဒ်နုၤ, အဝဲကွဲးအါလၢကလၤဝါကျိာ်မး အမံၤလၢညါခါန့ၣ်ဒ်အံၤဒ်နုၤ အလံာ်စးလၢအပူၤကွံာ်ကဲအံၤ, အမၤမတၤဒ်လဲၣ်, အဝဲဟးဟံးဝဲတၢ်ဂီၤကွဲးဒၣ်ခဲလၢာ်ဆီပျီမးနီၤ, ဘၣ်ပတကးဒံးဘၣ်န့ၣ် အဝဲသ့ၣ် mention ဝဲဒၣ်ဘၣ်ဃးဒီးဒၣ်လၢ 2017 July 19 န့ၣ် တဲဒၣ် Karen National Executive Board announced န့ၣ် that they would be held accountable for the general action. အဝဲဒၣ်ကဲသိးဒီးလၢ သုးခိၣ်ကျၢၢ်နဒါလဲၤမၤသံကညီ 25 ဂၤ စ့ၢ်ကီး အဝဲသ့ၣ်ပၣ်ဃုာ်ဒၣ်ဖဲ အဝဲဒၣ် Burmese soldiers that will be seen အဃိန့ၣ် အဝဲသ့ၣ်ကွဲးဒၣ်ဖဲခဲလၢာ်လီၤ. ဘၣ်ဃးဒီးလံာ်တဘ့ၣ်လၢဘၣ်တၢ်ထုးအီၤလၢကီၢ်ပယီၤအပူၤန့ၣ် သုကဘၣ်သ့ၣ်ညါတခါလၢ ဝ့ၢ်တဖျၢၣ်သးပှၢ်တဂၤ ပှၤတဒူၣ်တထၢအတၢ်မၤ မ့တမ့ၢ်ပှၤတဒူၣ်တထၢအတၢ်မၤဘၣ်ခီဒ်န့ၣ် တၢ်ဂ့ၢ်ဝဲဟဲလီၤလၢ အဝဲဒၣ်တၢ်ကစီၣ် BBC ဖးဒိၣ် တုၤလီၤလၢပၢၤကီၢ်ဖးဒိၣ်ဖးယံာ်လံ. အတတုၤဘၣ်လၢတၢ်ဂ့ၢ်မနုၤလဲၣ်. ဝဲသ့ၣ်အဲၣ်ဒိးမၤဟးဂီၤဝဲဒၣ် KTLA အတၢ်ဆီၣ်ထွဲမၤစၢၤ ဘၣ်သးဟးပံးဝဲဒၣ် KTLA အကမျၢၢ်သ့ၣ်တဖၣ် ဒ်သိးဒီးလၢကထံၣ်အၢထံၣ်သီဒၣ်သုးခိၣ်ကျၢၢ် အဃိသတးန့ၣ် အတၢ်ဆီၣ်ထွဲတၢ်မၤစၢၤမ့ၢ်လီၤမၢ်န့ၣ် သုးခိၣ်ကျၢၢ်န့ၣ် ဆၢထၢၣ်တန့ၢ်လၢၤဘၣ်. အဝဲသ့ၣ်တၢ်ပာ်သး အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အအဲၣ်ဒိးဝဲဒ်ဒ်န့ၣ် အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်အီၤဒ်န့ၣ် သုကဘၣ်ပလီၢ်သးလၢပှၤပိာ်မုၣ်တဂၤလၢအမံၤလၢဆံၣ်ထူ လၢအဝၤန့ၣ်မံၤလၢဖးထီ လၢအမၤသကိးတၢ်လၢ ဘိကၠီနံၤအဖိခွါဒိၣ်စိ လၢမၤဆါအီၣ်ဒၣ်ပိာ်မုၣ်ပိာ်မၢၤ လၢမၤဝဲဒၣ် casino တဖျၢၣ်ခံဖျၢၣ် ဘၣ်ဆၣ်သနာ်က့ လၢမၤတၢ်တခါန့ၣ် အဖီခိၣ်န့ၣ် အဝဲသ့ၣ်ညါဝဲ ဟဲလီၤစ့ၢ်ကီးလၢယိၤတၢ်ကစီၣ်အပူၤ ဒီးညါနာ်က့ ညါကန့ၢ်အဂီၢ်န့ၣ် အဝဲသ့ၣ်သဲၣ်သ့ၣ်ကဘၣ်အိၣ် ခဲခဲလီၤလီၤဆဲးခဲန့ၣ် အဝဲသ့ၣ်သဲၣ်သ့ၣ်တအိၣ်ဘၣ် သဲၣ်သ့ၣ်အိၣ်ဝဲဒၣ်တခါလၢလၢ အဝဲသ့ၣ်ကဲဒၣ် mafia gang လၢအမ့ၢ်ဝဲဒၣ် လၢခံကထိစါလဲၣ် ပှၤကိးထီၣ်ဒၣ်အမံၤယဲၢ်ဂၤန့ၣ် ပၣ်စ့ၢ်ကီးလၢဘၣ်ဆီ ပဒိၣ်အဲၣ်နါ အဝဲဒၣ် Roger K အဝဲဒၣ်ဖီဒိၣ် ဒံကွဲ တၢ်တဒူၣ်န့ၣ် Johnny အဖိခွါဒိၣ်စိ ပှၤတဒူၣ်န့ၣ်အိၣ်လၢ mafia gang အ list ပူၤလံလၢဟီၣ်ခိၣ်ဒီတဖျၢၣ်, လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် KTLA မ့ၢ်လီၤမၢ်မး အဝဲသ့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကအိၣ်ဘၢဘံၣ်ဘၢတစဲးဖိ, ခီဖျိလၢ KTLA အိၣ်ထီၣ်လၢ အဝဲဒၣ်တၢ်ကရၢကရိလီၤဆီတစဲးဖိအဃိန့ၣ် တအိၣ်လၢအဝဲသ့ၣ်ဖးလၢ်ဘၣ်အဃိန့ၣ် အဝဲသ့ၣ်ဖံးဘၣ်မၤဘၣ်ကီ, မၤဘံၣ်မၤဘၢဘၣ်ကီအဃိသတးန့ၣ် အဝဲသ့ၣ်ဂုာ်ကျဲးစၢးမၤဟးဂီၤဝဲဒၣ် KTLA citizenship in the Thailand အဝဲဒၣ်ပှၤကညီလၢမၤစၢၤ KTLA တၢ်ဂီၤတအိၣ်ဘၣ်သ့ၣ်တဖၣ်န့ၣ် အဝဲသ့ၣ်ဟးတဲဒၣ်လၢယိၤ, ဒီးပှၤကညီလၢအိၣ်လၢ ထံချၢကီၢ်ချၢသ့ၣ်တဖၣ်န့ၣ် ဒ်သိးသုးခိၣ်ကျၢၢ်နဒါ ဟဲလၢထံချၢကီၢ်ချၢတန့ၢ်ဘၣ်န့ၣ် ဟးပံးဝဲဒၣ်အ visa လၢမၤသံပယီၤ 25 ဂၤ, ကဲထီၣ်ပှၤပူထီၣ်ပူလီၤတၢ် ဟးလူၤဃုထီၣ်ဝဲဒၣ်အဆဲးယဲန့ၣ်မ့ၢ်နီၤ. အဃိန့ၣ် တမံၤဂ့ၤတမံၤဂ့ၤ ပသးတဆံးဘၣ်. မၤလၢအဂ့ၤကတၢၢ်ဒီး တၢ်ဂီၤသုတၢ်ဂီၤဝါစ့ၢ်ကီး ဘၣ်တၢ်ဟံးန့ၢ်က့ၤအီၤလၢဒ်လဲၣ်ဟီဒ်န့ၣ် အဝဲဒၣ်ပလီၢ်က့ၤသုသးနီၤ. ပှၤကညီလၢအလဲၤမၤဝဲဒၣ်တၢ်ဂီၤခိၣ်လၢ သဝီမနုၤသးပှၢ်မတဂၤလဲၣ်န့ၣ် ပကဘၣ်ဖီၣ်ထိၣ် ဒီးသဝီဘၣ်လဲၤအိၣ်လၢ သဝီလၢ သဝီသးပှၢ်ဘၣ်လဲၤအိၣ်ထီၣ်ပူၤဧါ လၢလံၣ်အီၣ်လီအီၣ်ယိၤခိၣ်နၢ် အဃိန့ၣ်သုမၤဖဲသုကမၤ, ကၠီၤနဒါတလီၤထွံဘၣ်. ကၠီၤနဒါမ့ၢ်လီၤထွံအီၤဖဲလၢတၢ်ဂီၤခိၣ်တကီး, အဝဲဒၣ်တၢ်သူၣ်အုးသးအုးလၢ ပဝဲထံဖိကီၢ်ဖိကမျၢၢ်အဖီခိၣ်ဘၣ်. ဝဲဒၣ်ပတလိၣ်ဘၣ်စ့ၢ်ကီးပှၤကညီထံဂၤကီၢ်ဂၤအ citizen ဟဲပၢပှၤဘၣ်. ပလိၣ်ဘၣ်ပပှၤကလုာ်ပပှၤကညီလၢကီၢ်သူလ့ၤ citizen ပၢပှၤလီၤ. သုးခိၣ်ကျၢၢ်နဒါတၢ်ဂ့ၢ်နာ်က့ ဘၣ်လၢတၢ်လဲၤတီၣ်အီၤလၢအဝဲဒၣ် မဲဆီး district, မဲဆီး district လၢ BGF NCA ဒီးပှၤစှၤဒံစှၤဂၤလၢ KNU ခိၣ်နၢ်ဒံၣ်အဖိ, ဒီးပှၤစှၤဒံစှၤဂၤလၢအိၣ်လၢယိၤကီၢ်ပူၤလၢ လဲၤဖျိက့ၤဖျိလၢပၢၤကီၢ်သ့ၣ်တဖၣ်န့ၣ်လီၤနီၤ. တမ့ၢ်တၢ်နီတမံၤမံၤဘၣ်. လၢကဲသိးဒီးလၢသုးခိၣ်တဂၤန့ၣ် အတၢ်တဲယၤအဖီခိၣ်ဃီဒ်န့ၣ်, ကဲသိးဒီးလၢပၢၤကီၢ်တဂၤန့ၣ် တဲဒၣ်န့ၣ် တၢ်ဂ့ၢ်တခါအံၤန့ၣ် လၢပဂီၢ်န့ၣ် တမ့ၢ်တၢ်ဂ့ၢ်လၢပကဘၣ်ကွၢ်အီၤလၢပကဟံးန့ၢ်ဝဲအရ့လၢမတၤဒုဘၣ်. ပမ့ၢ်ဘၣ်တဲဟီဒ်န့ၣ် ပှၤကညီ history န့ၣ် ပနၢ်ပၢၢ်, ပှၤကညီဖိန့ၣ် ဟဲအိၣ်လၢယိၤကီၢ် ဟဲအိၣ်သဒၢအသး, ဘၣ်ဆၣ်သနာ်က့ မၤထွဲဒံးအပှၤကလုာ်တၢ်ပၢၢ်ဆၢန့ၣ် ပထံၣ်ဘၣ်ဒီဒူၣ်ဒီထၢလီၤ. ကိးထီၣ်ဃုာ်လၢကွဲၤထူဝ့အမံၤ, ကိးထီၣ်ဃုာ်လၢ အဝဲဒၣ်ဟုမူထူစ့ဖိသ့ၣ်အမံၤဒံး, ပှၤတဒူၣ်န့ၣ်နာ်က့ ပမ့ၢ်တဲလၢ ပဟံးန့ၢ်အရ့တသ့ဘၣ်, ပတဲတသ့ဘၣ် တဲဝဲဒၣ်. ဘၣ်မနုၤအဃိသတး အဝဲသ့ၣ်မၤတၢ်ပၢၢ်ဆၢ အဝဲသ့ၣ်ကမၤသံဘၣ်ညီကအိၣ်လီၤ. ကဲသိးဒီးသုးခိၣ်ကျၢၢ်နဒါအ case သ့ၣ် ပမ့ၢ်ဘၣ်သးတီၣ်ထီၣ်ယဲန့ၣ် သ့ၣ်ပတီၣ်ထီၣ်သ့လီၤ. အဃိသတးန့ၣ် ဒ်သိးဒီးလၢပတဟံးဝဲဒၣ် ကွဲၤထူဝ့သ့ၣ် မူထူစ့ဖိသ့ၣ် ဘိကၠီၤနံၤသ့ၣ်လၢဟးမၤသံတၢ်လၢကီၢ်ပယီၤပူၤ အိၣ်လၢယိၤကီၢ်ပူၤလၢယိၤကီၢ်ခိၣ်ဂီၤခီဒ်န့ၣ် တဲဝဲဒၣ် အဝဲဒၣ်ပမ့ၢ်ဟံးန့ၢ်သ့ ပဟံးဘၣ် ဘၣ်မနုၤအဃိသတး ပနၢ်ပၢၢ်ပှၤကညီအတၢ်အိၣ်သး ပနၢ်ပၢၢ်ပှၤကညီဖိအတၢ်ကီတၢ်ခဲ. ပမ့ၢ်တၢ်ဂ့ၢ်ဝဲအံၤ သုးခိၣ်ကျၢၢ်နဒါမ့မ့ၢ် ပှၤမ့ၢ်ဟံးန့ၢ်ဝဲဒၣ်အတၢ်ဂ့ၢ်ခါလီၤတံၢ်လီၤဆဲးခီဒ်န့ၣ် ပှၤတဒူၣ်န့ၣ်န့ၣ်စ့ၢ်ကီး ပဟံးန့ၢ်သ့လီၤ တဲဝဲ. အဃိန့ၣ် နီၢ်ဆၣ်တိၢ်သ့ၣ် ဒါဖိ ABCD သ့ၣ် အဝဲဒၣ်ပှၤတဒူၣ်န့ၣ် သုတလိၣ်သူၣ်ခုသးခုလၢတၢ်ဂ့ၢ်တၢ်ကျိၤကဲဘၣ်. တၢ်လၢယိၤတၢ်ဂီၤခိၣ်လၢနကမၤဟးဂီၤညီညီကဲသိးဒီးလၢသုမီၤလီၤတၢ်ယဲသိးထွံၣ်လၢ social media အပူၤန့ၣ် တညီယဲသိးဒီးသုတၢ်တဲလၢဟဲထီၣ်လၢသုပျ့ၤဘၣ်. တၢ်လၢနပျ့ၤန့ၣ် နဘီးတန့ၢ်ဘၣ် နတဲဒၣ်သ့န့ၢ်ခဲလၢာ်လီၤ. နတဲအၢန့ၢ် နတဲဂ့ၤန့ၢ် နတဲသ့ကိးမံၤဒဲးလီၤ. အဃိန့ၣ် လၢတၢ် action ကကဲထီၣ်ခီဧါ တကဲထီၣ်ဘၣ်ခီဧါဒီးဒ်န့ၣ် သုဘၣ်က့ၤကွၢ်ကဒါက့ၤလၢ real effect နီၤ. တၢ်လၢ fact န့ၣ် အရ့ဒိၣ်န့ၢ်မးဒ်လၢအဝဲဒၣ် တၢ်တဲဒံးမ့ၢ်နီၤ action, we need action, this is not even the action နီၤ. အဃိန့ၣ် ပအဲၣ်ဒိးတဲဘၣ်ထံဖိကီၢ်ဖိကမျၢၢ်လၢ သုတဘၣ်လိၣ်သူၣ်ဆံးသးဆံးလၢသုးခိၣ်ကျၢၢ်နဒါအတၢ်ဂ့ၢ်တၢ်ကျိၤတခါအံၤဘၣ်နီၤ. သုဟးလၢတၢ်ဂီၤခိၣ်တခါအံၤ ပတဘၣ်လိၣ်သူၣ်ဆံးသးဆံးဘၣ် ဝဲဒၣ်ပသံ ဝဲဒၣ်ခီၣ်ထံးန့ၣ် ဘၣ်မနုၤလၢပတတဲလီၤလီၤတံၢ်လီၤဆဲးတဘူၣ်ဘၣ်လဲၣ်န့ၣ် ခီဖျိလၢ ပတနၢ်ပၢၢ်ယိၤကီၢ်တၢ်သိၣ်တၢ်သီဘၣ်ကအိၣ် လၢပဃုသ့ၣ်ညါက့ၤအဖီခိၣ်ဟီဒ်န့ၣ် လံာ်လၢဘၣ်တၢ်ထုးထီၣ်ဝဲဒၣ်အံၤန့ၣ် ပှၤယိၤကီၢ်ဖိမ့ၢ်ဘၣ်တပာ်တနီတမံၤဘၣ်. အိၣ်ထီၣ်တၢ်လၢပှၤထံချၢကီၢ်ချၢကဘၣ်တဲအၢတဲသီသုးခိၣ်ကျၢၢ်နဒါဒ်အံၤဒ်နုၤ ဒီးအဝဲသ့ၣ်တဲဝဲဒၣ်လီၤ. အဃိန့ၣ်ဒီးလၢလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဝဲဒၣ် ပှၤကညီတဂၤ လၢညါခါန့ၣ် အဝဲမၤယၤတဘျီလံ ဘၣ်ဆၣ်သနာ်က့န့ၣ် ယတပာ်တၢ်နီတမံၤဘၣ်, ယတပာ်တၢ်နီတမံၤဘၣ်ဘီဒု ယတအဲၣ်ဒိးတဲဘၣ်မ့ၢ်နီၤ. ယတပာ်တၢ်နီတမံၤဘၣ် ယဆိကမိၣ်သးအီၤ အဝဲဒၣ်ဘၣ်သးမၤအီၣ်ရံအီၤဒီးမၤအီၣ်မ့ၢ် ယဒ်ဧါ ဘၣ်သးမၤအီၣ်ရံအီၤဒီးမၤအီၣ်ဟီ ဘၣ်ဆၣ်သနာ်က့န့ၣ် လၢအတၢ်မၤအီၣ်ရံအီၤအဖီခိၣ်န့ၣ် ယထံၣ်ဘၣ်လၢ အဝဲကဲဒၣ်ပှၤကညီတဂၤလၢ အကိးဝဲဒၣ် KTLA တမုာ်ဘၣ်. အကဲဒၣ်ပှၤကညီတဂၤလၢ မၤ ပှၤကညီတဂၤလၢ သူၣ်က့ၣ်သးကါ KTLA တဂၤလီၤ. ပှၤကညီတဂၤလၢဃုတၢ်သဘံၣ်သဘုၣ်လီၤမ့ၢ်နီၤ. အ Facebook မံၤန့ၣ်နီၤ နီၢ်အ့သၣ် နီၢ်အ့သၣ်, နီၢ်အ့သၣ်တဂၤဝဲအံၤ ယအဲၣ်ဒိးတဲအီၤတစဲးဖိ လၢညါခါတဘျီန့ၣ် လၢညါခါတဘျီန့ၣ် အဝဲဒၣ် တၢ်တဂၤအံၤနီၤ, တၢ်တဂၤအံၤ လၢညါခါတဘျီန့ၣ် ယတဲတၢ်လၢဘၣ်ဃးဒီးလၢ ဖိနူ, ဖိနူ ဟဲတဲလိာ်ကွဲကဒါယၤလၢ စကဲမူဧၢ နမ့ၢ်ဟဲက့ၤလီၤန့ၣ် ဟဲက့ၤလီၤ, ဟဲက့ၤလီၤက့ၤယစ့အကလီၢ် 220 န့ၣ် ယဟံၣ်ယဃီတအိၣ်လၢၤဘၣ် မ့ၢ်မတၤဒ်လဲၣ်. ဘီဒ်န့ၣ် အဝဲတဲလီၤ အဝဲမၤတၢ် အဝဲမၤက့ၤဝဲဒၣ်လၢရံပူၤကဲလဲၣ်န့ၣ် စကဲမူ ပှၤဃ့က့ၤပှၤကျိၣ်ပှၤစ့လံ နကမၣ်အိၣ်လၢၤဘၣ်ညီ က့ၤလီၤက့ၤနကမၣ် အဝဲအဲၣ်ဒိး အဝဲက့ၤမၤကဒါရံအီၤကဲန့ၣ်. ဘၣ်ဆၣ်သနာ်က့ဒီး ယဆိကမိၣ်လၢအီၤမၤအီၣ်ရံအီၤယိယိလီၤ, မၤထီၣ်ဝဲ အတမ့ၢ်ပှၤဒ်န့ၣ်တကလုာ်ဘၣ်. ယကတဲနၤနီၤ, နီၢ်အ့သၣ်, နမ့ၢ်ထံၣ်ဘၣ်ယတၢ်ကစီၣ်န့ၣ်, နမၤအီၣ်ရံအီၤလၢနကစၢ်ဂံၢ်ကစၢ်ဘါမ့ၢ်တဘၣ်ဘၣ်န့ၣ်မး, နဘၣ်ဃးဒီးလၢပှၤမၤထံရူၢ်ကီၢ်သဲးန့ၣ် နတဘၣ်လိၣ် နတကြၢးမၤအီၣ်ရံအီၤဘၣ်. ဘၣ်မနုၤအဃိသးလဲၣ်, နဒိးကဲထီၣ်က့ၤတၢ်ထံၣ်ကမူးတၢ်ထံၣ်ကမၣ်, နဒိးဃုအ့ၣ်လိာ်က့ၤပှၤကညီသးကဒဲကဒဲ, နအဲၣ်ဒိးမၤသဘံၣ်သဘုၣ်တၢ်, နဘၣ်သးတဲတၢ်ကစီၣ် ထံရူၢ်ကီၢ်သဲးတၢ်ကစီၣ်ဧါ, ထီၣ်လၢလၢခိၣ်ကဲသိးဒီးယၤတဲ, နဘၣ်သးမၤအီၣ်ရံအီၤဧါ, ကူၣ်ထီၣ်ဖးထီၣ် မၤလၢနကစၢ်ဟၢ idea တဲ, နီၤ, ရှင်းမရန့ၣ် မ့ၢ်လီၤဒ်ပှၤဟဲတဲယၤဒ့မုၣ်န, အဝဲဒၣ် နဘၣ်က့ၤ, ပှၤတဲလၢနကမၣ်အိၣ်ကလီၢ် 20 ဒ်အံၤဒ်နုၤ, ယလဲၤကွၢ်အီၤ ဘၣ်လၢယတဲဖိနူတၢ်ဂ့ၢ်တခါန့ၣ် လၢဝဲလဲၤမၤကဲလၢရံအပူၤ လၢဝဲတဲလၢယကမူးကမၣ်အိၣ်လၢအံၤလၢနုၤ ပမၤအီၣ်ရံအီၤမ့ၢ်တသ့ဘၣ်, ပမၤလၢတၢ်ဃူတၢ်ဖိးမ့ၢ်တသ့ဘၣ်န့ၣ်, တလိၣ်နီၢ်ဆိပမၤဘၣ်. နဘၣ်သးသဘံၣ်သဘုၣ်ဧါ, သဘံၣ်သဘုၣ်မ့ၢ်ရှဲယဲသိးယၤ, နဘၣ်သးတဲတၢ်ကစီၣ်ဧါ, တဲတၢ်ကစီၣ်မ့ၢ်ရှဲယဲသိးယၤ. ယကတဲနၤလီၢ်ခံကတၢၢ်တဘျီလီၤ. အအံၤ, လဲၤဟံးန့ၢ်ဝဲဒၣ်သုးခိၣ်ကျၢၢ်နဒါ, အဖဲလၢအဖျီသးလၢအမါတခါန့ၣ်, ဖဲသုးခိၣ်ကျၢၢ်နဒါဖျီသးလၢအမါအိၣ်တခါန့ၣ်နီၤ, အဝဲလဲၤဟံးန့ၢ်ဝဲဒၣ်ဝံၤန့ၣ် အဝဲလဲၤမၤအီၣ်က့ၤလၢရံပူၤ အမၤထီၣ်က့ၤဝဲလၢရံပူၤန့ၣ်, မၤကပီၤထီၣ်ပၠးဝဲဒၣ်လၢသုးခိၣ်ကျၢၢ်နဒါအမိၢ်ဟံၣ်န့ၣ် သ့ၣ်ပာ်မ့ၢ်ယၤ, မၤကပီၤထီၣ်ပၠးန့ၢ်ဝဲတစဲးဘျီဒုး, အဲၣ်ဒိးတဲထွဲက့ၤဝဲအခံလၢ သုးခိၣ်ကျၢၢ်နဒါ အဟံၣ်အဃီ ကပီၤကဝါညါဝဲကဲသုးခိၣ်ကျၢၢ် အခီပညီန့ၣ် တၢ်တဲဝဲန့ၣ် တၢ်တဲဆံးအ့ၣ် အအံၤ, ကွၢ်နီၤ. အပှၢ်သုးခိၣ်ကျၢၢ်အဟံၣ်ဂ့ၤယဲယဲလီၤ. ဖဲသ့ၣ်ဘၣ်လဲၣ်လဲၣ်ဂီၤအူ. နတၢ်ဟ နမၤဖဲ, နတၢ်မၤ, နမၤဖဲအဂီၤအူလၢ်. နတၢ်မၤဝါဖျါထံၣ်ဘၣ်လီၤ. မၤလၢအဝါဖျါမး နတဲဘၣ်အါယၤတကဲး, သုးခိၣ်ကျၢၢ်နဒါဟံၣ်ဂ့ၤမး, အံၤအညါဝါဖျါ နဘၣ်မၤယဲန့ၣ်မး. ပှၤဟံၣ်သ့ၣ်ပာ်နၤတဝီတထဲဘၣ်. နမၤထီၣ်လၢဟ filter ဘျီဒုး, တဲအၢတဲသီတၢ်န့ၣ်, နတဲတၢ်ဃူတၢ်ဖိးမ့ၢ်တသ့န့ၣ်မး, မၤအီၣ်ရံအီၤမ့ၢ်တသ့ဘၣ်, ကစၢ် idea လၢကစၢ်မ့ၢ်တအိၣ်ဘၣ်န့ၣ် တလိၣ်မၤအီၣ်ဘၣ်. တၢ်လၢတၢ်လၢကျိၣ်စ့န့ၣ်မ့ၢ်ဃုန့ၣ် နဘၣ်ဃုလၢနကစၢ်ဂံၢ်ကစၢ်ဘါ, နဟူဧါ, မၤဟီၣ်အဆီသမားယဲန့ၣ်တဂ့ၤ, ကဲအဆီသမားယဲန့ၣ်တဂ့ၤ. သုးခိၣ်ကျၢၢ်မၤတၢ်မၤဝဲမနုၤလဲၣ်ညါ အိၣ်ဒီး company ဒ်လဲၣ် သုးခိၣ်ကျၢၢ်ဝဲ န့ၣ်တၢ်တဲဆံးအ့ၣ်န့ၣ်, မ့ၢ်ဘၣ်လၢမ့ၢ်မၤဒီးတၢ်ပူၤဆၢညီ, က့န့ၣ် က့ပှ့ၤအီၤဟံၣ်ထဲထဲအံၤညီ. နမိၢ်လံၣ်န့ၣ်, ပှၤဟံၣ်ဝဲအံၤန့ၣ်, ဟံၣ်တဖျၢၣ်အံၤန့ၣ် သုးခိၣ်ကျၢၢ်နဒါဟံၣ်ဧါ. ဟံၣ်တဖျၢၣ်အံၤအမိၢ်ဟံၣ်ဧါ, ဟံၣ်တဖျၢၣ်အဒ့မုၣ်သဒါဟံၣ်ဧါ, နဃုသ့ၣ်ညါဝံၤလံဧါ နတဲဒၣ်န့ၣ်, ဟါ, ဟံၣ်တဖျၢၣ်အံၤန့ၣ်, နသုဆိကမိၣ်ကၠီၤနဟၢသုးခိၣ်ကျၢၢ်နဒါပှ့ၤန့ၣ်, တဃုသ့ၣ်ညါပှၤဂ့ၢ်ပှၤကျိၤဘၣ်, ဟးတဲအၢတဲသီတၢ်, ကၠီၤနဒါအကိးကိးမနံၤအိၣ်သ့ၣ်ဂ့ၤဘၣ်ဆဲနၤ, အဟံၣ်မ့ၢ်ဝါဖျီၣ်ဂီၤကၠီၣ်နၤကဲလဲၣ်ဘၣ်ဆဲနၤ, နစ့ပၢ်တဘၣ်ဘၣ်အံၤကစၢ်နၤ မၤသးယဲသိးဒီးလၢ, မ့ၢ်တဲအီၤန့ၣ်, ဟါ, ပှၤကညီဖိတဒုအံၤ, မၤသးယဲသိးဒီးလၢ, သ့ၣ်ညါတၢ်ကျၢတၢ်မတၤဒုတၢ် ဃုတၢ်သဘံၣ်သဘုၣ်လဲၣ်လၢလီၤ, ဘၣ်သးဃုတၢ်သဘံၣ်သဘုၣ်န့ၣ် မၤသဘံၣ်သဘုၣ်သးလၢတၢ်ချၢယဲန့ၣ်တဂ့ၤ, မၤမ့ၢ်ရှဲယဲသိးဒီးပှၤအံၤ အန့ၣ် ဆိယၤယၤလီၤ. နသးကဲဧါ, နက့ၤကွၢ်ဘၣ်လၢလၢနသုးက့လွံၢ်ခိၣ်နၢ်ဖးလၢထီၣ်ကၠီၤဖိလၢဟံၣ်ဒူၣ်န့ၣ်မး. ဟံၣ်ဆိယၤယၤလီၤ. ဟံၣ်သ့ဘၣ်ဂီၤအိၣ် သုးခိၣ်ကျၢၢ်အဟံၣ်ဂ့ၤ ပၢၢ်ဘၢညီအပျဲၢ်ညီအဟံၣ်ကဖးဂ့ၤမး. သုးခိၣ်ကျၢၢ်အဟံၣ်ဂ့ၤတဘၣ်ဘၣ်ဒ်အပျဲၢ်ဒ်ဟံၣ်ကဖးဂ့ၤမး. တၢ်တဲဝဲန့ၣ်မး. တၢ်တဲဝဲန့ၣ် ဝဲတၢ်တဲဆဲးအဲး, တၢ်တဲဃုတၢ်ဘံၣ်တၢ်ဘၢ တၢ်သဘံၣ်သဘုၣ်. နစ့ပၢ်တဘၣ်ဘၣ် မ့ၢ်သုးခိၣ်ကျၢၢ်နဟံၣ်, မ့မ့ၢ်သုးခိၣ်ကျၢၢ်ဟံၣ်သၢပျၢၤန့ၣ်, နစ့တပၢ်ဘၣ် ပ့ၤနထးခိၣ် ကဲထီၣ်ပ့ၣ်တၢ်ဖဲန့ၣ် နီတဃၣ်ဒီးနၤန့ၣ် နကဘၣ်ကဲထီၣ်ပ့ၣ်တၢ်မး. မုၣ်ကီၤလံၢ်မုၣ်, မ့ၢ်တကဲမုၣ်ကီၤလံၢ်ဘၣ်န့ၣ် အိၣ်မူကဲတသ့ဘၣ်. မုၣ်ကီၤလံၢ်အဃိန့ၣ်လီၤ. ပှၤဖျီသးအီၤဒီးကွၢ်ဆါမဲာ်, ပှၤအိၣ်ဟံၣ်ဂ့ၤအီၤဒီးကွၢ်ဆါမဲာ်, ပှၤမၤမတၤဒုအီၤဒီးကွၢ်ဆါမဲာ်. တၢ်အိၣ်မူကဲန့ၣ် တဒူၣ်န့ၣ်, နသုအိၣ်မူမုာ်မုာ်နီၤ. လၢနၤန့ၣ် နအိၣ်မ့ၢ်အိၣ်လၢကီၢ်ချၢန့ၣ်မး မၤလၢအဂ့ၤကတၢၢ်, ကဲသိးနဟံၣ်ကဝီၤဟံၣ်ကဝါန့ၣ် မၤလၢအဂ့ၤကတၢၢ်. နမ့ၢ်ဘၣ်သးမၤအီၣ်ဘၣ်သးရံအီၤလၢပှၤဂံၢ်ပှၤဘါကဲတခီဒုန့ၣ်မး, တဲ, ယကမၤအီၣ် ယကမၤရံတခါအံၤနီၤ, ယတဲဒၣ်န့ၣ် ဟံးန့ၢ်အရ့တဂ့ၤ, မတၤဒု, ယတလိၣ်တမ့ၢ်ယတဲဆဲးတၢ်ဘၣ်, တဲဆိ. မၤသးဒ်သိးလၢမၤအီၣ်ရံ, ဘၣ်သးတဲဆါတၢ်ဘျီဒု မၤသးဒ်သိးလၢမၤအီၣ်ရံတလိၤလိၤ, မၤအီၣ်တၢ်လီၤနံၤတလိၤလိၤ, မၤသးမ့ၢ်မိၢ်နီၢ်နၤဝါ နီၢ်အ့သါ, လၢညါခါနတဲယၤ နမၤယၤတဘျီလံလၢနတဲလၢလၢယကမၣ်အိၣ်လၢ လၢဖိနူမတၤဒုမတၤဒု, လၢနၤန့ၣ် နကမၣ်မ့ၢ်အိၣ်န့ၣ်လီၤမ့ၢ်တိၢ်, နၤန့ၣ်နဝၤမ့ၢ်တအိၣ်န့ၣ် ဃုနဝၤန့ၣ် နဘၣ်သးဖျီသးန့ၣ် ခီဖျိလၢ ဝၤတအိၣ်ဘၣ်ခီဧါ, ပှၤဖျီသးဒီးကွၢ်လီၤဆါမဲာ်ဘၣ်သးမၤ reaction, ပှၤ ဝၤတအိၣ်ဘၣ်ဘျီဒီးဟံၣ်တအိၣ်ဘၣ်ခီဧါ, အဝဲဒၣ်ပှၤ အိၣ်ဟံၣ်လၢဟံၣ်ဂီၤဟံၣ်မတၤဒုသ့ၣ် သုနသးကဲၤန့ၣ် ဃုနဝၤမး, ဃုလၢသထ့န့ၣ်, မ့ၢ်အတ့အီၣ်နၤမ့ၢ်ဂ့ၤ ဘၣ်ညီ အပျဲၢ်သုးဖိကရၢညီနာ်က့ညီ, ဟံၣ်ကဘၣ်မ့ၢ်ဟံၣ်သ့ၣ်ဘၣ်လီၤသု. ဟံၣ်သ့ၣ်ဘၣ်ဝဲ, KTLA ကဲဝဲဒၣ်သထ့ဒီး အခိၣ်မးဟံၣ်သ့ၣ်ဘၣ်လီၤ, အပျဲၢ်ညီဟံၣ်သ့ၣ်ဘၣ်ဝဲသု. ဟံၣ်သ့ၣ်ဘၣ်ဝဲ, အခိၣ်ကဲဟံၣ်သ့ၣ်ဘၣ်လီၤ, အပျဲၢ်ကဲဝၣ်လ့ၣ်ခီ မးတပှဲၤဘၣ်ညီ ရှဲလံမလဲၣ်. တၢ်တခါန့ၣ်ဟီဒ်န့ၣ် နတဲဒၣ်န့ၣ်မး, သုးက့ အဝဲဒၣ် သုးခိၣ်ကျၢၢ်ဟံၣ်အိၣ်လၢသ့ၣ်ဘၣ်, အဝဲဒၣ်အပျဲၢ်မ့ၢ်အိၣ်လၢဟံၣ်ဝၣ်ဒုး, နတဲလီၤနသုးက့လွံၢ်ခိၣ်နၢ်လီၤ. နသုးက့လွံၢ်ခိၣ်နၢ်န့ၣ်မး, ဟံၣ်သ့ၣ်ဘၣ်မးတကးဘၣ်, နသုးက့လွံၢ်ခိၣ်နၢ်န့ၣ်မး, ဟံၣ်ညါဟံၣ်တၢၣ်ဒံး ဟံၣ်လၢာ်လံမိၢ်ဒံး, နလဲၤကွၢ်ဝဲလၢအသုးမုၢ်သံၣ်ဘိန့ၣ်, ညၣ်အုၣ်ထံမးတအိၣ်ဘၣ်ဘၣ်, ခီၣ်ဖဲမးတအိၣ်ဘၣ်, uniform မးတအိၣ်ဘၣ်, အခီပညီန့ၣ်မး, နသုးက့လွံၢ်ခိၣ်နၢ်တဒူၣ်န့ၣ်မး, အီၣ်တူၢ်အီၣ်ကလိၤဝဲဒၣ်တၢ်လၢအကစၢ်တဂၤဂီၢ် နီၢ်ကစၢ်တဂၤဂီၢ်အဃိသတးနီၤ, နတဲဒၣ်န့ၣ်ညါ နတဲဒၣ်ဖးဘၣ်တၢ်တထံၣ်န့ၣ်, နတဲယၤတဲအီၤဖးဘၣ်, နကလုၢ်တကပုာ်ဒံးဘၣ်, နဘၣ်တဲကပုာ်ထီၣ်တကဲးဒံး အဖိရၤနၤစိး, အဖိဒိၣ်အစိး, အမိၢ်အယါအနီၢ်အဟီဒ်န့ၣ် ဘၣ်သးတဲအီၣ်ပှၤဂ့ၢ်, ကၠီၤနဒါဟံၣ်ဖျၢၣ်န့ၣ် နကွၢ်ပၠးစါဒံး, အကကပီၤဒ်သိးဒီးနမၤထီၣ် filter ယၤ, မ့ၢ်တကးဒံးဘၣ်ခီဒ်န့ၣ် အဟံၣ်ဖျၢၣ်န့ၣ် အမိၢ်ဟံၣ်ဧါ အဒ့မုၣ်ဟံၣ်ဧါ, လဲၤကးထံဟးဃုသ့ၣ်ညါဝဲမးတဲဒၣ်နဝၤ, မုၣ်ကီၤလံၢ်, မုၣ်ကီၤလံၢ်ညါ မုၣ်ကီၤလံၢ်ဖးဒိၣ်ညါ နကွၢ်ဝဲဒၣ် KTLA မ့ၢ်နမၤန့ၣ် တဲတၢ်ကစီၣ်ဒ်သိးယၤ တဲဒ်သိးနီၢ်ဆဲၣ်တိၣ်န့ၣ်, နဝၤ, မၤသဘံၣ်သဘုၣ်တၢ်ဒံး ပှၤကညီဒ်သိးနၤန့ၣ် အဝဲပမ့ၢ်တဲလၢဃဲသဲမုၣ်မးန့ၣ်ဒံး မၤသးမ့ၢ်မိၢ်နီၢ် နတဲယၤလၢညါခါတဘျီလံ, ယတအဲၣ်ဒိးပာ်သဲးနၤဘၣ်အဃိသတးန့ၣ်, ယတတဲနၤဘၣ်. ဘၣ်ဆၣ်သနာ်က့တၢ်တဝီညါအံၤ ခီဖျိလၢ နဟးတဲဒၣ်န့ၣ် ဖျါယသးဒီးလၢသုးခိၣ်ကျၢၢ်နဒါန့ၣ် အီၣ်ကျိၣ်အီၣ်စ့ ဘၣ်အပျဲၢ်အီၤဒုးဟံၣ်ကအိၣ်မး တဲဆဲးအဲၣ်တၢ်ပှၤသ့ၣ်ညါ ပှၤနၢ်ပၢၢ်, တမ့ၢ်ပှၤဒိၣ်ထီၣ်ဖဲမဟါကၢၤဒီးပှၤကဲပှၤအီၣ်နုၢ်လၢၤဘၣ်. နတဲလၢ ခိၣ်နၢ်ဟံၣ်အီၣ်တဘၣ်ဘၣ်ဒုး အပျဲၢ်ဒုးဟံၣ်လၢဝၣ်ဒုး အခီပညီဖဲလၢတၢ်တကွဲးဝဲန့ၣ်မး, နတဲနသုးက့လွံၢ်ခိၣ်နၢ်ညါတီတီလီၤတၢ်ဘျုးဖးဒိၣ် အဃိန့ၣ် က့ၤဆိကမိၣ်က့ၤမ့ၢ်ထံ မ့ၢ်ဘျီဒ်န့ၣ် ယဒိးန့ၢ်ဘၣ်တၢ်ဂီၤ အဝဲဒၣ် ယိၤဆၢန့ၢ်ယၤ, ယိၤဆၢန့ၢ်ယၤတၢ်တခါ, ယိၤဆၢန့ၢ်ယၤလံာ်ခံဘ့ၣ်, ဘၣ်ဃးဒီးတၢ်ဂီၤတခါန့ၣ်မ့ၢ်နီၤ, ဖဲလၢသုးခိၣ်ကျၢၢ်နဒါပှၤထုးထီၣ်ယိၤလၢယိၤကျိာ်တခါန့ၣ်နီၤ. အဝဲဒၣ်ပှၤကညီယိၤကျိာ်တခါန့ၣ် အအံၤ တၢ်လၢလၢယိၤ, ပှၤမ့ၢ်လဲၤတီၣ်ထီၣ်နၤဘၣ်ဃးဒီးယိၤ တၢ်ဂီၤတၢ်ဖီၣ်န့ၣ် လံာ်တၢတၢ ဖီတၢတၢတဘ့ၣ်န့ၣ် အကဘၣ်ဖျါဝဲဒၣ်ယကဲမး, အကဘၣ်အိၣ်ယကဲ အကဘၣ်အိၣ်ဝဲဒၣ်ယကဲကဲအံၤ, ဒီးအကဘၣ်အိၣ်ဝဲဒၣ်ယကဲ အကဘၣ်ဖျါဝဲယကဲမး. အဃိန့ၣ် ပှၤကညီလၢအိၣ်လၢယိၤကီၢ် သ့ၣ်ညါယိၤတၢ်သိၣ်တၢ်သီ, ပှၤကညီလၢအိၣ်လၢယိၤကီၢ်လၢ အဝဲမၤဘၣ်တၢ်လၢရူလၢတ့န့ၣ်, အဝဲကွၢ်လီၤဒၣ်လံာ်တဘ့ၣ်လၢဘၣ်တၢ်တီၣ်ဒီးသုးခိၣ်ကျၢၢ်နဒါအတၢ်ဂီၤတခါန့ၣ်န့ၣ် တဲဒၣ် တၢ်ဂီၤဝဲအံၤ ပှၤကညီတဂၤ ပှၤတဒူၣ်ပှၤတထၢအတၢ်ဖံးတၢ်မၤလီၤ. လံာ်ယဲန့ၣ် ပှၤကွဲးထီၣ်သ့ကိးဂၤဒဲးလီၤမးတဲဝဲ. အဃိန့ၣ်တၢ်တခါန့ၣ် သုတလိၣ်ကိၢ်ဘၣ်. ဒီးတၢ်ဂီၤမ့ၢ်လီၤမၢ်သၢပျၢၤလၢ အဝဲဒၣ် နီၢ်ကီၢ်နာ်က့န့ၣ် ပတခဲက့ၤဘၣ်. ကီၢ်သူလ့ၤန့ၣ် ကဘၣ်အိၣ်လၢကီၢ်သူလ့ၤကစၢ်စံးတစ့လီၤ. လၢတိတဲာ်တဲလၢပှၤလဲၤသ့ဝဲသုးခိၣ်ကျၢၢ်နဒါ အတၢ်ဂီၤလၢ အဝဲဒၣ်ဃိးသီန့ၣ်လံ ကလဲၤသ့ဝဲလီၤ. မတၤတဂၤလဲၤလၢသုးခိၣ်ကျၢၢ်နဒါဟံၣ်လီၤ. မ့ၢ်ဧါ. အဃိန့ၣ် တဟါညါန့ၣ် ခဲတဲဘၣ်ဃးဒီးတၢ်ဂီၤဂ့ၢ်, ဒီးပှၤကညီလၢကူၣ်အၢကူၣ်သီဒၣ် KTLA လၢ အဝဲဒၣ် ယိၤကီၢ်အပူၤ, ဒီးပှၤကညီလၢယိၤကီၢ်လၢ အကလဲၤမၤဝဲဒၣ်တၢ်ဂီၤဝါလၢမုၢ်မဆါတနံၤညါအံၤ, ဒီးလၢမၤတ့ၢ်ဝဲဒၣ်လၢကဲဒၣ် KNU ခိၣ်နၢ်ဒံၣ်အဖိအဖိအလံၤသ့ၣ်တဖၣ်န့ၣ်, ဝဲပှၤနာ်က့ ပကစးထီၣ်စိာ်စါအံၤလီၤ. လဲၤမၤလၢသးပှၢ်မတၤတဂၤ လဲၤမၤသဝီဖဲလဲၣ်, ဘၣ်ဒ်န့ၣ် ပကဘၣ်လဲၤတီၣ်ထီၣ်ဝဲသ့ၣ်ကဲလဲၣ်လၢလဲၤမၤခူသူၣ်ခူလ့ၤပှၤမံၤပှၤသၣ်န့ၣ် စမ်းပြ, ပှၤကညီဒီးပဘၣ်ဒုး ပယၤသူအိၣ်လၢမ့ၢ် online, ပကဘၣ်ဒုးလိာ်သးမၤဟးဂီၤလိာ်သးကဒဲကဒဲ, နၤက့အိၣ်ယၤကွၢ်တမုာ်, ယၤက့အိၣ်ယကွၢ်တမုာ်, အီပှၤတဂၤခိၣ်နၢ်တဂၤန့ၣ် ကမျၢၢ်အဲၣ်အီၤအါကွၢ်တမုာ်, ခိၣ်နၢ်တဂၤန့ၣ် ကမျၢၢ်အဲၣ်အီၤစးဝဲတဂၤသးက့ၤ ကမၣ်လံ. တၢ်ဂ့ၢ်တဒူၣ်န့ၣ်န့ၣ် လၢပပှၤကညီအဖိကျါအါတလၢအဃိသတးန့ၣ် ခဲမဟါကန့ၣ် ဘၣ်တဲတၢ်ကစီၣ်တခါန့ၣ် ဘၣ်မနုၤအဃိသတးလဲၣ်, မုၢ်လွံၢ်နံၤယတဲဘၣ်ဘၣ်, မုၢ်ယဲၢ်နံၤတဲဘၣ်အဃိန့ၣ် ယဘၣ်တဲပှဲၤထီၣ်က့ၤမးနီၤ. အဃိန့ၣ် ခဲကဲန့ၣ် ယလီၤဘဲ ယဘၣ်အီၣ်တၢ်, ခီဖျိလၢယပာ်သးလၢယကတဲတၢ်ဂီၤဂ့ၢ်, ယကတဲဘၣ်ဃးဒီးလၢပှၤကညီလၢတၢ်အိၣ်မူကဲသိးဒီးလၢ တၢ်မုၣ်တဂၤအမံၤလဲၣ်, အဝဲဒၣ်တၢ်ပျုၢ်မုၣ်တဂၤအံၤ ပှၤကညီတနီၤန့ၣ် အမၤအီၣ်ဝဲဒၣ်ရံအၢတသ့ဘၣ်မး, မၤအီၣ်ရံအၢတသ့ဘၣ်အဃိသတးန့ၣ်, မၤအီၣ်လၢကစၢ်ဂံၢ်ကစၢ်ဘါမ့ၢ်တဘၣ်ဘၣ်ခီဒ်န့ၣ်, မ့ၢ်အီၣ်မ့ၤအီၤဒီး like မး, နီၣ်ကါအီၤဒီး like မး, လဲၤတရီဒီး like သု, like ဒီနံၤဘၣ်လဲၣ်, မ့ၢ်ဧါ, တလိၣ်ဟးလူၤ, မ့ၢ်တဘၣ်သးပာ်သဲးသးလၢထံရူၢ်ကီၢ်သဲးဘၣ်န့ၣ် ပာ်သဲးသးနီတစဲးတက့ၢ်. နီၢ်အ့သါ, ပှၤထါမ့ၢ်ဟ့ၣ်မုၣ် အဃိန့ၣ် နတဲဒၣ်တဒူၣ်န့ၣ်မး, နတထူၣ်ဆါန့ၣ် နအိးထီၣ်နသုးက့လွံၢ်ခိၣ်နၢ်ဘၣ်သနာ်, နကွၢ်စၢ်နဖိလ့တဂၤန့ၣ်မး, ကိးလီၤဝါသုးခိၣ်ကိးလီၤဝါမါအီၤဒီးဟံး, သုးခိၣ်လါထီၣ်မါအီၤဒီးဟံး, နဆိကမိၣ်ဝဲ, တၢ်အံၤကဲန့ၣ် တကြၢးလၢအိၣ်လၢၤဝဲဒၣ်ဘၣ်. အဃိန့ၣ် မၤရံအၢမ့ၢ်တဘၣ်ဘၣ်ခီဒုန့ၣ် တလိၣ်မၤလၢထံရူၢ်ကီၢ်သဲးရံအၢဘၣ် ယကတဲနၤ, မၤအီၤလၢနကစၢ်ဂံၢ်ကစၢ်ဘါ, နလဲၤကွၢ်အီၣ် snow မး အံၤ snow လီၤဒီဒူၣ်မးဖဲဖဲ, မၤရံအၢန့ၣ်, မ့တမ့ၢ်ဘၣ်ခီဒုဒီး နဟးကနၣ်ဝဲပှၤမုၣ်လံၤမုၣ်ပှၢ်တဲအီၤဖိအဝၤဂ့ၢ်မး, နဟးက့ၤမၤလၢရံအၢပူၤန့ၣ် ဘၣ်ဒီးနဲနကစၢ်တၢ်နဲနၤဒ်မ့ၢ်မုၣ်ကနီၤဒ်သ့ၣ်ညါလီၤ. နမုၣ်ပှၢ်မ့ၢ်ယၤ နဝၤမ့ၢ်တအိၣ်လီၤခီဒုဒီး နတၢ်တူၢ်ဘၣ်လၢနဖိနဝၤန့ၣ် အိၣ်မနုၤလီၤ. နမၤန့ၣ်ဘၣ်ဃးတၢ်တဒူၣ်န့ၣ် လၢမ့မ့ၢ်နတၢ်တူၢ်ဘၣ်လၢနဒံၣ်နဖိ လၢတရူးသရၣ်မးအိၣ်ဧါ, မနမၤန့ၣ် တလိၣ်ပာ်သဲးသးလၢထံရူၢ်ကီၢ်သဲးဘၣ်. နဘၣ်သးပာ်သဲးန့ၣ် ပာ်သဲးမ့ၢ်ရှ့, သဘံၣ်သဘုၣ်တဂ့ၤ, ကဲမုၣ်ကီၤလံၢ်တဂ့ၤ. နမ့ၢ်ဘူၣ်ယၤခီဒုန့ၣ် ဟဲကိးယၤ phone န့ၣ် ယ friend လၢနၤလီၤ, ယ follow နၤကနၤလီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးလၢတဟါညါအံၤန့ၣ် စကဲမူစံးဘျုးစံးဖှိၣ်ဘၣ်သုကိးဂၤဒဲးလၢသုဆီၣ်ထွဲသုမၤစၢၤဒၣ် KTLA မ့ၢ်ဂ့ၤ KNLA သုးမုၢ်သံၣ်ဘိကိးဂၤဒဲးလၢထံလီၢ်ကီၢ်ပူၤနီၤ, မ်ယပှၤကလုာ်ယပှၤကညီ အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါလၢထံလီၢ်ကီၢ်ပူၤမ့ၢ်ဂ့ၤ လၢထံချၢကီၢ်ချၢမ့ၢ်ဂ့ၤနီၤ. အဃိန့ၣ် ဝဲဒၣ်စကဲမူတၢ်ဆၢဂ့ၤသုနီၤ, စကဲမူဒုမ့ၢ်ဆၢဂ့ၤတၢ်ဆၢဂ့ၤဘၣ်နီၤ, တၢ်သးလဲၤတုၤတုၤလၢသရိာ်ဘၣ် တၢ်စူၤတၢ်နာ်တရၢၢ်တကျၢၤဒံးဘၣ်မး ခီပညီ. အဃိန့ၣ် မ်ယွၤဆိၣ်ဂ့ၤသုကိးဂၤဒဲး, ဒီး မ်ယွၤကျဲၤတၢ်လၢသုလၢတၢ်ဖံးတၢ်မၤအပူၤ, သုဟံၣ်ဖိဃီဖိအပူၤ, အဃိန့ၣ်လၢတနံၤညါအံၤန့ၣ် နံၤလၢအဂ့ၤလီၤ. ခဲမဟါမးပကထံၣ်လိာ်သးတပျၢ် ပတသ့ၣ်ညါဘၣ်နီၤ. တၢ်တဲအိၣ်ဒီဒူၣ် ခဲမဟါကၢန့ၣ် သုမ့ၢ်ဘၣ်သးနၢ်ဟူယတၢ်ကစီၣ်ဟီဒ်န့ၣ် ယကတဲတၢ်ဘၣ်ဃးဒီးလၢ NUG တၢ်ဂ့ၢ်တစဲး, ယကတဲ NUG တၢ်ဂ့ၢ်တစဲး, ယကတဲဘၣ်ဃးဒီးလၢ ထံလီၢ်ကီၢ်ပူၤတၢ်ဂ့ၢ်လၢဘၣ်ဃးဒီးလၢမီၤဆံၣ်သူးတစဲး ဘၣ်မနုၤအဃိသတးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အါမးလၢပပှၤကညီဖိကျါန့ၣ် လၢပပှၤကညီပကမျၢၢ်သ့ၣ်တဖၣ်ကြၢးသ့ၣ်ညါကြၢးနၢ်ဟူ ကြၢးပဲာ်ထံနီၤဖးက့ၤနီၤ. အဃိန့ၣ် နံၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤ.